Hello, hello, ဟါလၢအဂ့ၤ, ဟါလၢအဂ့ၤ. ဟါလၢအဂ့ၤ, ဟါလၢအဂ့ၤ. Good evening, good evening. တဟါညါအံၤဒီး ပကဟဲတဲလီၤဘၣ်ဃးဒီး ကီၢ်သူလ့ၤတၢ်အိၣ်သးတပျၢ်ဒီး တဲတဲသကိးကီၢ်သူလ့ၤတၢ်အိၣ်သးဖးယံာ်လံ, တဘျုးနံၤဘျုးသီလံ. ခဲပှၤကသးပ့ၤနီၣ်ကွံာ်ပကီၢ်သူလ့ၤဘၣ်ဖုးဒီး တသ့ဘၣ် တသ့ဘၣ်. ကဲ, ready လံဧါ, ready လံဧါ. ပကလဲၤဆူကီၢ်သူလ့ၤလီၤနီၤ. တၢ်လဲၤကျဲဆူကီၢ်သူလ့ၤလီၤပှဲၤ. တချုးလၢ တဲအါဒၣ်အါစၢ်အါဘီဒံးဘၣ်နီၤ. အဲၣ်ဒိးဒုးသ့ၣ်ညါသုကိးဂၤဒဲးမ့ၢ်နီၤ, လီၤဆီဒၣ်အိၣ်ဘူးဖဲဝ့ၢ် Abilene, hello, hello, ဒီး Austin ဒီး Minnesota မ့ၢ်ဂ့ၤ, ဒီးဒီပုၢ်ဝဲၢ်တံၤသကိးလၢခိၣ်ဃၢၤသ့ၣ်တဖၣ်ညါမ့ၢ်ဂ့ၤ, state Iowa, South Dakota မ့ၢ်ဂ့ၤ, ကွဲမုာ်ဘၣ်သုလၢ ကညီနံၣ်ထီၣ်သီမ့ၢ် လၢပကမၤအီၤဖဲပဝ့ၢ်ဖိဝ့ၢ်မ့ၢ်နီၤ, Abilene ဝ့ၢ် လၢလါ December အသီ 20 မုၢ် 6 နံၤမ့ၢ်နီၤ, ကအိၣ်ဒီးတၢ်ပြၢတၢ်ဂဲၤကလံၤ, ဒီးတၢ်ဒိတၢ်တဲာ်သ့ၣ် တၢ်ပျးဝဲဒၣ် culture သ့ၣ်မ့ၢ်နီၤ, ပကတဲလဲၣ်, တမ့ၢ် remake မ့ၢ်နီၤ, ဒ်သိး traditional မ့ၢ်နီၤ, costume case သ့ၣ်ယဲန့ၣ်မ့ၢ်နီၤ, ဝံၤဒီး တၢ်ဟူးတၢ်ဂဲၤမ့ၢ်နီၤ, တၢ်ပြၢ volleyball သ့ၣ်ဧါ, ဆ့လိသ့ၣ်ဧါမ့ၢ်နီၤ, အန့ၣ်တၢ်ကတဲာ်ကတီၤအိၣ် ဒီးတၢ်သူၣ်တၢ်ဆၢ သူၣ်ဖှံသးညီ ခီဆူၣ်ခီစၢၤသ့ၣ်မ့ၢ်နီၤ, ဖဲတနံၤညါန့ၣ် ကအိၣ်ဒီးတၢ်အီၣ်တၢ်အီမ့ၢ်နီၤ, ကိးအံၤစုလိၤမ့ၢ်, ယကဘၣ်လဲၤဖီဖးကဖီနီၤ တဲဝဲ, ဘၣ်နီတမံၤဘၣ်, အီၣ်ယဲယဲယဲလဲၤဖီတတဲာ်ဒီးဝံၤလီၤနီၤ, အီၣ်မ့ၢ်ကဲအီၣ် အီၣ်မ့ၢ်သ့ဒီးအီၣ် အီၣ်မ့ၢ်တသ့ဘၣ်ဒီး လဲၤစံၣ်လၢ McDonald ဒီး buffet ဒီးဝံၤလီၤမ့ၢ်ဧါ. နာ်က့န့ၣ် တၢ်အိၣ်ကွဲမုာ်သုကိးဂၤဒဲးမ့ၢ် ဖဲလါ December အသီ 20 မုၢ် 6 နံၤန့ၣ်မ့ၢ်နီၤ, ပမၤအီၤဆိတစဲးဖိမ့ၢ်နီၤ, ပကွၢ်လၢတၢ်အိၣ်သးဖီခိၣ်အဃိန့ၣ်မ့ၢ်နီၤ, ဒီးပတဲဝဲဒၣ် လါ December က 12 သီန့ၣ်နီၤ, မ့ၢ်တဲလိာ်ကွဲနၢ်ဟူဧါမ့ၢ်နီၤ, အတဲလိာ်ကွဲမ့ၢ်တၢ်မုာ်တၢ်နီၢ်ဧါ, နာ်က့ ပတသ့ၣ်ညါအီၤမ့ၢ်ဧါ, December ကလါ December 12 သီတုၤလၢ January February 12 သီန့ၣ် အသီ 60 န့ၣ်တဲဝဲ snow ကလီၤဆဲးတဲလီၤနၤ, snow ကလီၤဆဲးတဲလီၤတတုၤနီတနံၤဘၣ်အဃိန့ၣ်ဒီး snow န့ၣ်ကလီၤဖးအါညါတဲဝဲ, မ့ၢ်တမ့ၢ်ဒ်သ့ၣ်ညါဘၣ်နီၤ, တၢ်မူခါဆူညါတၢ်ကမၤသးမ့ၢ်နီၤ, ပတထံၣ်ကၠိကွၢ်ဖျါဘၣ်, ဒ်လဲၣ်ဒ်လဲၣ်ဂ့ၤဒီး ပတဆၢမုၢ်လၢ်ဘၣ်, နာ်က့ကိးနံၤဒဲးကိးနံၤဒဲး ပသ့ၣ်ညါလီၤမ့ၢ်နီၤ, တၢ်အိၣ်သးမၤသးဒ်လဲၣ်, အဃိန့ၣ် ပတသ့ၣ်ညါဘၣ်မုၢ်နံၤမုၢ်သီလၢကဟဲခါဆူညါန့ၣ်, နာ်က့န့ၣ် သ့ၣ်ညါဆိပာ်စၢၤ December အသီ 20 လီၤတံၢ်လီၤမ့ၢ်နီၤ, လၢပကမၤဝဲဒၣ်တၢ်ဟူးတၢ်ဂဲၤ မၤလၤကပီၤဝဲဒၣ်ပကညီ အဝဲဒၣ် အနံၣ်ဒိၣ်နံၣ်ထီ နံၣ်ထီၣ်သီမ့ၢ်နီၤ, အဃိန့ၣ်ဒီး တၢ်အိၣ်ကွဲမုာ်သုကိးဂၤဒဲးလီၤ, တထံၣ် ဒ်န့ၣ်အသိးလီၤ, ပကမၤလၤကပီၤပကညီနံၣ်ထီၣ်သီအံၤ အဂီၢ် မ့ၢ်နီၤ, လိၣ်ဘၣ်ပဝဲကိးဂၤဒဲး ပကညီဖိသ့ၣ်တဖၣ်ညါ မ့ၢ်နီၤ, အိၣ်ဒီး တၢ်တမံၤဃီ တၢ်တဖျၢၣ်ဃီ မ့ၢ်လၢတၢ်ဃူတၢ်ဖိး တၢ်ပာ်ဖှိၣ်ထီၣ်သး မ့ၢ်နီၤ, ဟဲဂဲၤကလံၤသူၣ်ဖှံသးညီ မ့ၢ်ဒၣ်တၢ်သူၣ်ခုသးခုအဆၢကတီၢ်လီၤ, မ့ၢ်နီၤ, မ့ၢ်တၢ်ခွဲးတၢ်ယာ်ဖးဒိၣ်တခါ လၢပကြၢးဟံးန့ၢ်အီၤ မ့ၢ်နီၤ, အဃိန့ၣ် လၢပကမၤလၤကပီၤဘၣ် ပနံၣ်ထီၣ်သီဒံး ဒီးပမုၢ်နံၤဒိၣ် အဂုၤအဂၤကသ့အဂီၢ်န့ၣ်မ့ၢ်နီၤ, အလီၢ်အိၣ်လၢ ပကဘၣ်ဟံးဃာ်ဝဲဒၣ် ပတၢ်မ့ၢ်တၢ် ပတၢ်မ့ၢ်တၢ်စံးတၢ်န့ၣ် လၢပမ့ၢ်ဒၣ်ကညီ လၢပမ့ၢ်ဒၣ်ပှၤတကလုာ် အိၣ်ဒီးအလုၢ်အလၢ်ထူသနူ ဒီးအရ့ဒိၣ်ကတၢၢ်န့ၣ် ပအိၣ်ဒီးပထံပကီၢ် ဒီးပပှၤကလုာ်လၢအမ့ၢ်ဝဲဒၣ်ကညီကလုာ် ဒီးပထံပကီၢ်လၢအမံၤမ့ၢ်ဝဲဒၣ် ကီၢ်သူလ့ၤန့ၣ်လီၤ. အဃိန့ၣ် ကဘၣ်ထွဲလိာ်သးဒီးကီၢ်သူလ့ၤလီၤ. တၢ်လၢယကတဲထွဲဆူညါန့ၣ် အဃိန့ၣ်နီၤ ပကဘၣ်အိၣ်ပိာ်မၤစၢၤ ပာ်လုၢ်ပာ်ပှ့ၤ မ့ၢ်နီၤ ဟံးန့ၢ်က့ၤပကီၢ်သူလ့ၤတၢ်မုာ်တၢ်နီၢ် လီၤတံၢ်ထံဆးလီၤ မ့ၢ်နီၤ. ကဲထီၣ်ခိၣ်နၢ်သ့ၣ်တဖၣ်ညါလၢယုၢ်ဒီးကီၢ်သူလ့ၤအထီခိၣ်ပူၤန့ၣ် မ့ၢ်နီၤ တဘူၣ်ဘၣ်လၢၤတဂ့ၤ, မဲာ်ဆှးလၢပမ့ၢ်ကီၢ်သူလ့ၤဖိတဂ့ၤ မ့ၢ်နီၤ, သးဟးဂီၤလၢပမ့ၢ်ကီၢ်သူလ့ၤဖိဒံးတဂ့ၤ မ့ၢ်နီၤ, ကညီဖိသ့ၣ်. အဃိန့ၣ် ယဒုးသ့ၣ်ညါသုလီၤ မ့ၢ်နီၤ, ပတၢ်ကွၢ်ဆၢၣ်မဲာ်ကီခဲနးဘၣ်ဆၣ်သနာ်က့န့ၣ် မ့ၢ်နီၤ, အၢသီထဲလဲၣ်ဘၣ်ဆၣ်သနာ်က့နီၤ သးဟးဂီၤလၢပကီၢ်သူလ့ၤတဂ့ၤ မ့ၢ်နီၤ, ပပှၤကလုာ်အ့ၣ်လိာ်ဆိးက့လိာ်သးကဒဲကဒဲထဲလဲၣ်ထဲလဲၣ် မ့ၢ်နီၤ, ကူၣ်အၢကူၣ်သီမၤသံမၤဝီလိာ်သးထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် သးဟးဂီၤလၢကီၢ်သူလ့ၤတဂ့ၤ မ့ၢ်နီၤ, မ်ပတၢ်တိာ်တၢ်ပညိၣ် ကမ့ၢ်တၢ်တမံၤဃီဆူပကီၢ်သူလ့ၤန့ၣ် အဝဲန့ၣ်လီၤ အဲၣ်ဒိးတဲန့ၣ် တၢ်ခဲလၢာ်ခဲဆ့န့ၣ် ကမၤဃုာ်အသးသ့ လၢတၢ်ဆိၣ်ဂ့ၤဆိၣ်ဝါအဂီၢ်န့ၣ် အိၣ်ကတဲာ်ကတီၤပစံးပသး မ့ၢ်နီၤ ပမံနၤလၢကီၢ်သူလ့ၤ မုၢ်တနံၤန့ၣ် ပကတုၤလၢကီၢ်သူလ့ၤန့ၣ် ပကတုၤဝဲဒၣ်သပှၢ်ကတၢၢ်လီၤ. ဒ်န့ၣ်အသိးလီၤ မ့ၢ်နီၤ မ့မ့ၢ်ကဲန့ၣ်ဒီး မ့ၢ်နီၤ ကီၢ်သူလ့ၤအိၣ်ဖဲလဲၣ် ခဲကဲအံၤ ဒီးမတၤကတီခိၣ်ရိၣ်မဲ မတၤကဂဲၤလိာ်လဲၣ် မ့ၢ်နီၤ နပှၤကညီဖိသ့ၣ်တဖၣ်ညါန့ၣ်နီၤ အဒူၣ်အထၢ ဒီဒူၣ်ဒီထၢ ပပိာ်စ့ၣ်စိး လီၤလူၤလီၤလး လီၤလူၤလီၤပျ့ၤ လီၤစူၤလီၤစဲး မ့ၢ်နီၤ ဒ်လဲၣ်ဒ်လဲၣ်ဂ့ၤ မ့ၢ်နီၤ ပကီၢ်သူလ့ၤန့ၣ် ကအိၣ်ကဆဲးလဲၤသးလီၤ. ယနာ်သပှၢ်ကတၢၢ်လၢပဝဲဒၣ်ပှၤကညီဖိသ့ၣ်တဖၣ်ညါန့ၣ် မ့ၢ်နီၤ လၢအသးပူၤယီၤယီၤန့ၣ် မ့ၢ်နီၤ အခိၣ်နူာ်ပူၤ အတၢ်ဆိကမိၣ်ပူၤ ဒီးတၢ်ပာ်သး အသးကံၢ်ပူၤနီၢ်နီၢ်န့ၣ် မ့ၢ်နီၤ အသူဝဲဒၣ်န့ၣ်မ့ၢ်ကီၢ်သူလ့ၤဖိန့ၣ် မ့ၢ်နီၤ အိၣ်လၢအသးကံၢ်ပူၤလီၤ. ဘၣ်မနုၤဃိလဲၣ်န့ၣ် မ့ၢ်နီၤ တၢ်လၢနအိၣ်ဖျဲၣ်ဒီးကဲထီၣ်ပှၤကညီဖိကီၢ်သူလ့ၤဖိန့ၣ်နီၤ တမ့ၢ်လၢနရ့ထၢအီၤသ့ဘၣ် မ့ၢ်နီၤ တၢ်ဟ့ၣ်သါနၤအဃိန့ၣ် မ့ၢ်နီၤ တမ့ၢ်နဟဲလၢအမဲရကၤဒီး နကဲထီၣ် citizen ဒီး နကဲထီၣ်က့ၤအမဲရကၤဖိနီၢ်အါ မ့ၢ်နီၤ Ronald Reagan မ့ၢ်နီၤ အမဲရကၤသမ္မတတဂၤတဲဝဲဒၣ်လၢ ပကဲလဲၣ် တၢ်လၢထံကီၢ်ဒီးကလုာ်မ့ၢ်နီၤ အဂုၤအဂၤသ့ၣ်တဖၣ်ညါလၢဟီၣ်ခိၣ်ဒီတဘ့ၣ်ညါအံၤန့ၣ် မ့ၢ်နီၤ ဒ်သိးဒီး ကၠပၣ်န့ၣ်မ့ၢ်နီၤ နလဲၤအိၣ်လၢကၠပၣ်ကီၢ်န့ၣ် နကဲထီၣ်ကၠပၣ်တသ့ဘၣ် မ့ၢ်နီၤ Japanese တသ့ဘၣ်နီၤ နကဲနကလုာ်ဝဲ နပှၤဃိထံ နပှၤပာ်နီၤ နကဲကလုာ်န့ၣ်လီၤ. နလဲၤအိၣ်လၢယိၤကီၢ်နာ်က့န့ၣ် နကဲထီၣ်ယိၤ 100% တသ့ဘၣ် ပှၤတပာ်ပနီၣ်လၢနကဲယိၤဘၣ် မ့ၢ်နီၤ နလဲၤလၢ Germany မ့ၢ်နီၤ Germany တပာ်ပနီၣ်လၢနကဲပှၤ German ဘၣ် နကဲပှၤ Asia ဖိ နအိၣ်ဖဲန့ၣ် ဟဲဖဲန့ၣ် ပှၤပာ်ပနီၣ်ဒ်န့ၣ်လီၤ. ကဟ့ၣ်နၤတၢ်သိၣ်တၢ် ကဟ့ၣ်နၤတၢ်ခွဲးတၢ်ယာ် မ့ၢ်နီၤ တၢ်ထဲသိးဒ်သိးကအိၣ် လၢထံဖိကီၢ်ဖိအဂီၢ် ဘၣ်ဆၣ်ပာ်ပနီၣ်နၤလၢ အမ့ၢ် Germany ဒီးထံကီၢ်တဘ့ၣ်ဝဲန့ၣ် အထံဖိကီၢ်ဖိတသ့ဘၣ် မ့ၢ်နီၤ လၢဟီၣ်ခိၣ်ဝဲန့ၣ် ထံကီၢ်ကိးဘ့ၣ်ဒဲးန့ၣ် နလဲၤလၢအပူၤန့ၣ် နလဲၤအိၣ်ဖဲန့ၣ်န့ၣ် နကဲထီၣ်အပှၤကလုာ်တသ့ဘၣ်. အိၣ်ဒၣ်ထဲအမဲရကၤတဘ့ၣ်လီၤမ့ၢ်နီၤ နမ့ၢ်ဟဲနုာ်ဘၣ်ဖဲအမဲရကၤဝဲန့ၣ် ကလုာ်ဒူၣ်ဖဲလဲၣ် ကလုာ်ဂၤဖဲလဲၣ်ဂၤ မ့ၢ်နီၤ အိၣ်ဖဲလဲၣ်အိၣ် ဟဲနုာ်ဖဲအမဲရကၤန့ၣ် အတၢ်ခွဲးတၢ်ယာ်အတၢ်သဘျ့ ကဲထီၣ်ဝဲဒၣ် အမဲရကၤသ့ကိးဂၤဒဲးလီၤ. တၢ်ခွဲးတၢ်ယာ်တၢ်ထဲသိးဒ်သိး ဒိးန့ၢ်ဝဲကိးဂၤဒဲးလီၤ. မ့မ့ၢ်ဒ်န့ၣ်ဒီး လၢကီၢ်ပယီၤတခီမး မ့ၢ်နီၤ ပှၤလၢအလဲၤကျဲလၢ federalism, federal မ့ၢ်နီၤ မ့တမ့ၢ်ဘၣ်ဒီး NUG သ့ၣ် အ government သ့ၣ် အတၢ်ဟူးတၢ်ဂဲၤသ့ၣ် လၢကီၢ်ပယီၤန့ၣ် မ့ၢ်နီၤ ကဒုးကဲထီၣ်ကလုာ်ဒူၣ်သ့ၣ်တဖၣ်အါဒူၣ်မ့ၢ်နီၤ ကဲထီၣ်က့ၤဝဲဒၣ်ပှၤကီၢ်ပယီၤဖိ မ့ၢ်နီၤ မ့ၢ်ကဲထီၣ်ကီၢ်ပယီၤဖိဒီး ပဝဲပအိၣ်ဒီးပပှၤကလုာ်ပကျိာ်ပကျိာ်ပထူလုၢ်လၢ်ထူသနူ ပကဲထီၣ်ပှၤကီၢ်ပယီၤဖိန့ၣ် မ့ၢ်နီၤ တၢ်က brand ပှၤ တၢ်ကတီၢ်လီၤန့ၢ်ပှၤလၢတၢ်ပာ်ပနီၣ်ပှၤလၢကီၢ်ပယီၤန့ၣ် ပတူၢ်ကကဲပခီၣ်ကကဲဧါ ကညီဖိသ့ၣ် မ့ၢ်နီၤ ပကြၢးအိၣ်ဒီး ပထံပကီၢ်လၢအပူၤကွံာ်ပဟီၣ်ခိၣ်ကပ့ၤသ့ၣ်တဖၣ်ညါ မ့ၢ်နီၤ ပမိၢ်ပၢ်ဖံဖု ဒီးပှၤလၢအပူၤကွံာ်သ့ၣ်တဖၣ်ညါန့ၣ် ဒုးတ့ၢ်ဝဲဒီးဟ့ၣ်လီၤတ့ၢ်အသးသမူ မ့ၢ်နီၤ ဂုာ်ကျဲးစၢးတ့ၢ်ဝဲန့ၣ် ပှၤသ့ၣ်တဖၣ်ညါန့ၣ် အတၢ်ဂုာ်ကျဲးစၢးန့ၣ်မ့ၢ်တၢ်ကလီကလီလီၤ မ့ၢ်နီၤ ကီၢ်ပယီၤန့ၣ် အတၢ်သဘျ့အိၣ်လံ မ့ၢ်နီၤ ပဝဲဒၣ်ပှၤကညီပကီၢ်သူလ့ၤန့ၣ် တၢ်သဘျ့တအိၣ်လၢမနုၤအဃိလဲၣ် မ့ၢ်နီၤ ပတမ့ၢ်ပခွဲးဆါဝဲဒၣ် ပယီၤဒီးကီၢ်သူလ့ၤဘၣ် မ့ၢ်နီၤ ဒ်န့ၣ်အသိး အမဲရကၤဝံၤန့ၣ် ဟ့ၣ်တၢ်ခွဲးယာ်ထဲသိးဒ်သိးလၢပှၤကိးဂၤဒဲးန့ၣ် ကဲထီၣ်အမဲရကၤလီၤ မ့ၢ်နီၤ အမဲရကၤန့ၣ် နမ့ၢ်ဟဲတုၤလၢအမဲရကၤန့ၣ် နတကဲထီၣ် British ဘၣ် နတကဲထီၣ်စ့ၢ်ကီးဝဲဒၣ် Germany ဒိၣ် Germany ကလုာ်ဘၣ် နတကဲထီၣ် French ဘၣ် နတကဲထီၣ် Japan ဘၣ် နတကဲထီၣ် Chinese ဘၣ် မ့ၢ်နီၤ ပှၤတပာ်ပနီၣ်သးဒ်န့ၣ်ဘၣ် ပယီၤဟီမး ပကဘၣ်လဲၤပာ်ပနီၣ်သးလၢပယီၤ ပကဘၣ်ကတိၤပယီၤအကျိာ် စ့လၢပသူအီၤန့ၣ် အိၣ်ဒီးပယီၤအခိၣ်အနၢ်သ့ၣ်တဖၣ်ညါလၢမၤအၢမၤသီမၤနးပှၤ အိၣ်ဒီးထွံၣ်အခိၣ် ပဝဲပဘၣ်အိၣ်ကံအီၤမး အိၣ်ဖဲလဲၣ် ပခိၣ်ပနၢ်လၢအဂၤတဒူၣ်န့ၣ် မ့ၢ်နီၤ မ့ၢ်ဒီးပလုၢ်လၢ်ထူသနူလၢအဃံအလၤသ့ၣ်တဖၣ်ညါန့ၣ် အိၣ်လၢစ့လိာ်သ့စ့ၢ်ကီးဧါ စ့န့ၣ် လၢမတၤအကျိာ်လဲၣ် မ့ၢ်နီၤ ကျိာ်လၢပသူအီၤန့ၣ် မ့ၢ်ဝဲဒၣ်ပယီၤအကျိာ်လီၤ တမ့ၢ်ဝဲဒၣ်ပှၤကိးဂၤဒဲးအကျိာ်ဘၣ် မ့ၢ်နီၤ နလဲၤလၢ federal ကန့ၢ်ဧါ မ့ၢ်နီၤ နတဲလၢကလုာ်ကိးဂၤဒဲး တၢ်ထဲသိးဒုးသိးတၢ်ခွဲးတၢ်ယာ် ဘၣ်ဆၣ်သနာ်က့န့ၣ် မ့ၢ်ထဲကလုာ်ဒူၣ်တကလုာ်လၢဒိၣ်စိလၢအမ့ၢ်ပယီၤန့ၣ် ဟံးန့ၢ်တၢ်ခွဲးတၢ်ယာ်ခဲလၢာ်ခဲဆ့န့ၣ် တၢ်ထဲသိးဒုးသိး equality မ့ၢ်နီၤ for all men, for everyone န့ၣ် အိၣ်ဖဲလဲၣ် မ့ၢ်နီၤ. ပမၤလိပကျိာ်ပတသ့ဘၣ် မ့ၢ်နီၤ. ပကသူကျိာ်သူစ့လၢပတၢ်ဒၣ်ဝဲတသ့ဘၣ် မ့ၢ်နီၤ. ပကဆၢတဲာ်တၢ်လၢတၢ်ပၢတၢ်ပြးလၢပနီၢ်ကစၢ်ဒၣ်ဝဲတသ့ဘၣ်. တၢ်ခဲလၢာ်ခဲဆ့န့ၣ်ကဘၣ်မ့ၢ်ပယီၤတၢ်ဒီး တၢ်ထဲသိးဒုးသိးအိးထီၣ်ကသ့ဝဲဖဲလဲၣ်. မ့ၢ်ဧါ, တၢ်ထဲသိးဒုးသိးကအိၣ်ဒီးကျဲကျဲမတၤလဲၣ်. အမဲရကၤန့ၣ် ပှၤပနီၣ် English လီၤ. English language န့ၣ် it doesn't matter. ပှၤကသူသ့တသူသ့မ့ၢ်နီၤ, နာ်က့န့ၣ် official language English လီၤ. ပှၤလၢပှၤကတိၤ English န့ၣ် အခီပညီန့ၣ် ပှၤတပနီၣ်လၢအမ့ၢ် British ဘၣ်. ပှၤတပာ်ပနီၣ်လၢ Germany, ပှၤတပာ်ပနီၣ်လၢ Japanese, ပှၤပနီၣ်လၢ Indonesia, Malaysia ဘၣ်. ပှၤပာ်ပနီၣ်လၢ English လၢပှၤသူဝဲဒၣ်လၢ official language လၢအမဲရကၤ မ့ၢ်နီၤ. ဒီးကလုာ်ဝဲန့ၣ်ကဲဝဲ American လီၤ. နာ်က့န့ၣ် depending on how you identify yourself, but you know, the bottom န့ၣ်မ့ၢ်နီၤ, American, all equal right. နလဲၤလၢကီၢ်ပယီၤမ့ၢ်နီၤ, နအိၣ်ဒီးကညီ မ့ၢ်နီၤ, တလၢနီၣ် Mon ကလုာ်ဒူၣ်အဂၤသ့ၣ်တဖၣ်ညါန့ၣ် အတၢ်ခွဲးတၢ်ယာ်မနုၤအိၣ်လဲၣ်, လၢအသုဝဲက participate ဝဲမ့ၢ်နီၤ, လၢအသုအကလုာ်ဒူၣ်အကျါဒၣ်ဝဲန့ၣ် အတၢ်ခွဲးတၢ်ယာ်တၢ်သဘျ့န့ၣ်မနုၤအိၣ်လဲၣ်. တၢ်တအိၣ်နီတမံၤဘၣ်. အမဲာ်ညါန့ၣ် ဘၣ်တၢ်ဆီၣ်တံၢ်မၤနၢၤမၤအၢမၤသီ မ့ၢ်နီၤ, မၤနးမၤဖှီၣ်ဒံး. အဃိန့ၣ် ဒီပုၢ်ဝဲၢ်သ့ၣ်, ယတဲသုဒ်အံၤလီၤ. ပယီၤန့ၣ်ပယီၤလီၤ, တမ့ၢ်ပခွဲးဆါဘၣ် မ့ၢ်နီၤ. တၢ်စံၣ်စိၤတဲစိၤအုၣ်အသးလီၤ. သုမ့ၢ်တဲလၢယဟးဃုတဲကီးဒၣ် ယတသ့ၣ်ညါဒၣ်ဘၣ်န့ၣ် မ့တမ့ၢ်ယဘၣ်ပှၤကညီ brainwash န့ၣ်, ပတ brainwash ဘၣ်. You know, rethink about it. I'm not just talking, but you can think about it. So, the background, the history မ့ၢ်နီၤ, you have to know it. Federation, talking about federalism, giving example America, you know, the cost of federations, it's not easy, man. Was not easy. Was not peaceful process. Was violence. Was against, ruthless, killing, bloodshed. You better know. America almost be divided to two, North and South. It caused civil wars. Even British didn't want to get involved. That's what happened in America. The cost of federal, you know, even slavery time, that's involved. Was not easy. Violence, you know. Don't come talk to me nicely, politely, and pretending, you know, hypocrite, that, oh, we should be loving each other, you know, be nice to each other, you know, let's live together. No, you sneaky, you try to earn everything behind, you know, you stabbing in my back, so I'm not gonna trust you. Never again. မ့ၢ်နီၤ, ပနာ်လီၤသးတသ့ဘၣ်. Federal န့ၣ် ပကွၢ်လၢအမဲရကၤန့ၣ် ပဝဲပှၤကညီပဟဲတုၤလၢအမဲရကၤန့ၣ် ပသ့ၣ်ညါ, ကကဲထီၣ် federal သ့န့ၣ် တမ့ၢ်တၢ် အဝဲတၢ်ညီဘၣ်. တၢ်မၤသံမၤဝီလိာ်သး, တၢ်ဒုးလိာ်သး, အမဲရကၤန့ၣ် ကခွဲးလိာ်သးခံခီညါ, မ့ၢ်နီၤ, ကလံၤထံးဒီးကလံၤစိး civil war, မ့ၢ်နီၤ, ဒုးလိာ်သးကဒဲကဒဲန့ၣ် ကုၢ်သ့ၣ်ညါပာ်ဃုာ် တညီဘၣ်. နကီၢ်ပယီၤန့ၣ် အပတီၢ်န့ၣ် ကမၤဝဲဒၣ်လၢ federal အပတီၢ်န့ၣ် ခိၣ်နူာ်ကၢ်ဒံး, မ့ၢ်နီၤ, အဃိန့ၣ် federal န့ၣ် နတဲန့ၣ်ဂ့ၤလီၤ, ဘၣ်ဆၣ်သနာ်က့န့ၣ်နီၤ, ပကဲပှၤကညီန့ၣ် ပကဘၣ်သ့ၣ်ညါတၢ်မ့ၢ်တၢ်တီ, တၢ်မ့ၢ်တၢ်တီန့ၣ် တဘျီဘျီန့ၣ် အဆါအဘၣ်ဒိနၤ, နတူၢ်တကဲခီၣ်တကဲဘၣ်, ဘၣ်ဆၣ်သနာ်က့န့ၣ် တၢ်မ့ၢ်တၢ်တီ နမ့ၢ်တမၤအီၤန့ၣ်နီၤ, တၢ်လၢကဘၣ်ဒိနၤန့ၣ်, နမ့ၢ်တလဲၤကျဲတၢ်မ့ၢ်တၢ်တီဘၣ်န့ၣ် တၢ်လၢကဘၣ်ဒိနၤန့ၣ်, ကဘၣ်ဒိနၤဒိၣ်ဒီးအါဒီးဆါနါန့ၢ်ဒံး, မ့ၢ်နီၤ, လၢ နနၢ်ဟူဘၣ်တၢ်မ့ၢ်တၢ်တီဒီး နတူၢ်လိာ်ဘၣ်ဒံး, မ့ၢ်နီၤ, နတူၢ်လိာ်တၢ်မ့ၢ်တၢ်တီန့ၣ် ယတဲလဲၣ်, အဆါ, အ harsh မ့ၢ်နီၤ, the truth is hurt, you know, the truth is hurt, but not accepting the truth, you know, is worse than, you know, the pain that the truth is. တၢ်မ့ၢ်တၢ်တီန့ၣ် နမ့ၢ်တဲအီၤန့ၣ် အဆါတၢ်ဘၣ်ဒိလီၤ, ဘၣ်ဆၣ်သနာ်က့န့ၣ် နမ့ၢ်တလဲၤဒီး နမ့ၢ်တမၤတၢ်လၢတၢ်မ့ၢ်တၢ်တီဘၣ်န့ၣ် တၢ်ဘၣ်ဒိဘၣ်ထံးလၢကဟဲပိာ်ထွဲသးခံန့ၣ် အကဘၣ်ဒိနၤဒိၣ်န့ၢ်ဒံး ဆါန့ၢ်ဒံး အါန့ၢ်ဒံး, တၢ်တူၢ် ပှၤတဲတၢ်မ့ၢ်တၢ်တီလၢနခီၣ်တကဲဘၣ်ဒံး နတူၢ်တကဲဘၣ်ဒံး, အဝဲန့ၣ်ကြၢးပသ့ၣ်ညါမ့ၢ်နီၤ. အဃိန့ၣ် ပကဘၣ်တဲလီၤတၢ်မုာ်မုာ်ခုၣ်ခုၣ် လၢတၢ်အဲၣ်တၢ်ကွံနာ်က့န့ၣ် ပတဲသ့ပမၤသ့ဘၣ်ဆၣ်သနာ်က့န့ၣ် မ့ၢ်နီၤ ပှၤကညီန့ၣ် မ့ၢ်နသ့ၣ်ညါအမဲာ်တသ့ၣ်ညါအသးဘၣ်နီၤ. ကွၢ်နမဲာ် ဆၢထၢၣ်နလီၢ်ခံ မ့ၢ်နီၤ နဆၢထၢၣ်လၢအလီၢ်ခံခါန့ၣ် အဝဲဒၣ်နနာ်အီၤ မ့ၢ်နီၤ အဝဲဆၢထၢၣ်နလီၢ်ခံခါန့ၣ် အဝဲကဆဲးနပျိဒီးဒီသ့ မ့ၢ်နီၤ. အဃိန့ၣ် တဂၤလၢအတၢ်လဲၤမ့ၢ်နီၤ ပကတဲဒ်လဲၣ် တၢ်အရ့ဒိၣ်လၢပဝဲပှၤကညီသ့ၣ်တဖၣ်ညါန့ၣ်မ့ၢ်နီၤ ပအဲၣ်ဒိးက့ၤပထံပကီၢ်ကီၢ်သူလ့ၤတၢ်သဘျ့န့ၣ် ပှၤတ brainwash ပှၤနီတဂၤဘၣ် မ့ၢ်နီၤ. ပှၤလၢအကိးသးလၢ Burma Myanmar မ့ၢ်နီၤ အမံၤန့ၣ်အိၣ်ဝဲဖဲဒၣ်တၢ်ဒုးခံဘျီတဘျီလီၤ. ဝံၤအလီၢ်ခံလီၤ. အန့ၢ်ဘၣ်က့ၤတၢ်သဘျ့လီၤ. တဘၣ်ဟဲ brainwash တဂ့ၤ. ယသ့ၣ်ညါတၢ်စံၣ်စိၤတဲစိၤန့ၣ်မ့ၢ်နီၤ ယံာ်န့ၣ်ဒံး 1940 50 ဖဲန့ၣ်အတီၢ်ပူၤန့ၣ်ဒံး ယသ့ၣ်ညါတၢ်စံၣ်စိၤလၢ 2000, you know, I knew the history, you know, beyond 1945, you know, 1600, 1500, you know, 1000, 700, 600, 300, and then, you know, AD time, I knew a lot. And then BC times, those Shang time, you know, those gap time, a lot of histories, a lot of going on. So don't come and talk to me like I don't know the history. I'm Karen people, deplorable. Sorry, we're not like that. You know, I'm not take apologize either. So let's say this, မ့ၢ်နီၤ ပယီၤဝံၤန့ၣ်မ့ၢ်နီၤ ဆိကမိၣ်လၢပဝဲပှၤကညီတသ့ၣ်ညါ ပတသ့ၣ်ညါဘၣ် ပတကျၢၤဒီးဘၣ်. တၢ်ကူၣ်ဘၣ်ကူၣ်သ့တၢ်မၤလိန့ၣ် ပမၤလိန့ၢ်အီၤသ့ကိးဂၤဒဲးလီၤ. ပသ့ၣ်ညါတၢ်စံၣ်စိၤတဲစိၤလၢတချုး 1945 အမဲာ်ညါဘၣ်န့ၣ်လံ မ့ၢ်နီၤ ပအိၣ်ဖျဲၣ်လၢ 1980 ဘျဲၣ်ဘျဲၣ်ဘၣ်ဆၣ်သနာ်က့န့ၣ် ပအိၣ်ဒီးတၢ်သ့ၣ်ညါနၢ်ပၢၢ်လၢ 1940 အမဲာ်ညါဆူန့ၣ်သ့လီၤ. မ့ၢ်လီၤကီၢ်ပယီၤန့ၣ် ဘၣ်တၢ်သ့ၣ်ညါဒိၣ်စိအီၤ ဘၣ်ဆၣ်သနာ်က့န့ၣ် လၢအပူၤန့ၣ် ပှၤတသ့ၣ်ညါအီၤ ပှၤသ့ၣ်ညါအီၤလဲၤလဲၤလီၤ လၢတၢ်စံၣ်စိၤတဲစိၤအပူၤန့ၣ် မ့ၢ်နီၤ ပပှၤကညီန့ၣ်အိၣ်ဘၣ်စၢၤဖဲန့ၣ် ပဟီၣ်ခိၣ်ကပ့ၤန့ၣ်အိၣ်ဖဲန့ၣ် မ့ၢ်နီၤ ပတဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့ဘၣ် ပတမၤလိန့ၢ်ဘၣ်တၢ်ဘၣ် ခီဖျိလၢ ပဒုၣ်ပဒါန့ၣ်သ့ၣ်ညါဝဲဒၣ်လၢ ပမ့ၢ်မၤလိဘၣ်တၢ်န့ၣ် ပကသ့ၣ်ညါဒၣ် ဒီးပကထီဒါက့ၤတၢ် အသုဝဲဒၣ်အတၢ်ကူၣ်အၢကူၣ်သီန့ၣ် မ့ၢ်နီၤ ပပှၤကလုာ်တၢ်မၤအၢမၤသီပှၤ မ့ၢ်နီၤ ဒိၣ်မးလီၤ. အဃိန့ၣ် ယတဲလၢလၢာ်န့ၣ်မ့ၢ်နီၤ ပှၤကတဲပှၤလၢပမ့ၢ်ပှၤကညီလၢပတသ့ၣ်ညါတၢ်ဘၣ်န့ၣ်မ့ၢ်နီၤ sorry လီၤ. နဆိကမိၣ်တၢ်ကမၣ်လံ. မုၢ်တနံၤန့ၣ် ပှၤကညီဖိသ့ၣ်တဖၣ်ညါန့ၣ်မ့ၢ်နီၤ မ့ၢ်သ့ၣ်ညါလီၤက့ၤသးလၢမ့ၢ်ပှၤကလုာ်ပှၤကညီန့ၣ် ကဂဲၤဆၢထၢၣ်လၢ တၢ်သူၣ်ဒူသးဒူ တၢ်အဲၣ်အပှၤကလုာ်နီၢ်နီၢ် ဒီးကမၤန့ၢ်က့ၤအခီၣ်သူလ့ၤညီညီဖိလီၤ. မ့ၢ်နီၤ ဒုးဒုၣ်ဒါန့ၣ် အရ့တဒိၣ်ထဲထဲန့ၣ်ဘၣ်. လၢဒုးလီၤက့ၤကစၢ်သးဝံၤ ပှၤကညီဖိန့ၣ် အရ့ဒိၣ်. အဃိန့ၣ် ပတၢ်ကီတၢ်ခဲလၢမုၢ်မဆါတနံၤန့ၣ် ပကညီဖိအကျါန့ၣ် မ့ၢ်ဝဲဒၣ် ပတကျၢၤဘၣ်ဒီး ပအ့ၣ်လိာ်က့ၤပသးကဒဲကဒဲ. ပထံၣ်ပှၤဂၤဂ့ၤန့ၣ် ပပှၤကလုာ် မ့ၢ်နီၤ အဝဲန့ၣ် မ့ၢ်တၢ်လၢ ပတၢ်ဂံၢ်စၢ်ဘါစၢ်တခါ မ့ၢ်နီၤ. အခဲခဲအံၤန့ၣ် နကွၢ်လၢယိၤကီၢ်ဒီး Cambodia အ့ၣ်လိာ်သးန့ၣ် အဟီၣ်ခိၣ်ကဝီၤန့ၣ် ဖဲကီၢ်ဆၢန့ၣ် Google တိၤလီၤဝဲဒၣ်ဟီၣ်ခိၣ်န့ၣ် တရှဲဘၣ်လီၤ. ဂဲၤဆၢထၢၣ်အ့ၣ်လိာ်သး ဂီၢ်လိာ်သးမ့ၢ်နီၤ, သံသံမူမူ တွဲလိာ်သးစု ဖီၣ်သးစု ဂဲၤဆၢထၢၣ်, အဝဲတမ့ၢ်အထံကီၢ်ဒီတဘ့ၣ်ညါလၢ ပှၤဟံးဘၣ်အီၤနီၤ ထဲတစဲးဖိလီၤ. မ့ၢ်ဟ့ၣ်က့ၤပှၤဂၤန့ၣ် အဝဲန့ၣ် တၢ်ကီတၢ်ခဲတအိၣ်နီတမံၤဘၣ် မ့ၢ်နီၤ. Cambodia န့ၣ်က့ မ့ၢ်ဟ့ၣ်က့ၤယိၤန့ၣ် တၢ်ကီတၢ်ခဲတအိၣ်နီတမံၤဘၣ် မ့ၢ်နီၤ. အဟီၣ်ခိၣ်တကပၤန့ၣ် ကအိၣ်ဒၣ်ထဲဒၣ် တၢ်ထူးဘီတကြီလီၤ. တဟ့ၣ်အစုဘၣ်သံသံမူမူနီၤ ဖးန့ၣ် ထဲထဲန့ၣ်ညါ အန့ၣ်မးန့ၣ် ဟီၣ်ခိၣ်တကဝီၤဖိလီၤ. ပဝဲဒၣ်ပှၤကညီန့ၣ် ပကီၢ်သူလ့ၤဒီတဘ့ၣ်ညါန့ၣ် ပှၤဟံးပတၢ် ပမၤဂီၤပတၢ်န့ၣ်မ့ၢ်နီၤ, ပတသူၣ်ဖျိး ပတသူၣ်ဒိၣ်သးဂဲၤလၢ ပကဂဲၤဆၢထၢၣ်မၤန့ၢ်က့ၤပကီၢ်သူလ့ၤတအိၣ်, ဘၣ်ဒံးဘၣ်ကမၣ်လၢပခိၣ်ပနၢ် တကျၢၤဘၣ် ယဲန့ၣ်ခီဒီး ဘၣ်ဒံးဘၣ်ကမၣ်လၢပသကိးပလၢဃ့ၢ်စံၣ်သဒၣ်ပှၤ ပအိၣ်တ့ၢ်ပမၤတဘၣ်ဘၣ်စံၣ်, ပထံၣ်လီၤက့ၤထဲပတၢ်ကမၣ်ပတၢ်ဂံၢ်စၢ်ဘါစၢ်လီၤ. လၢပကအိၣ်ဖှိၣ်ပာ်ဖှိၣ်လီၤက့ၤပသး ဟ့ၣ်ဂံၢ်ဟ့ၣ်ဘါက့ၤသးမ့ၢ်နီၤ, KTLA န့ၣ် ဆံးမၢလဲၣ် ထီၣ်ဒုးပယီၤ ကယဲၢ်ကီၢ်သူလ့ၤအပူၤန့ၣ် မၤပျီဝံၤခဲလၢာ်, KNLA ဧါ KNU ဧါ ကယဲၢ်ကီၢ်သူလ့ၤအပူၤန့ၣ် မ့ၢ်နီၤ ပၢဆှၢအတၢ်န့ၣ် ဟံးဃာ်တၢ်န့ၣ် မၤသကိးတၢ်ပှၤကညီကဒဲကဒဲ, မ့ၢ်သံလၢဒုၣ်ဒါအစုပူၤန့ၣ်မ့ၢ်နီၤ ကဲတၢ်သးမံလီၤ. မ့ၢ်သံလၢ ပှၤကညီဖိကဒဲကဒဲအကျါန့ၣ်က့န့ၣ် တၢ်သးမံစ့ၢ်ကီးလီၤ. ဘၣ်မနုၤအဃိလဲၣ်န့ၣ် နသံလၢတၢ်မ့ၢ်တၢ်တီလီၤ. မ့ၢ်နီၤ ပပှၤကလုာ်ပှၤကညီဒၣ်ဝဲလီၤဒီးမ့ၢ်နီၤ မၤသံက့ၤပှၤန့ၣ်မ့ၢ်နီၤ အဝဲန့ၣ် ပတၢ်ဒဲးဘးတအိၣ်ဘၣ်, ကယဲၢ်ပတၢ်ဒဲးဘးအိၣ်န့ၣ် အဝဲဘၣ်ဝံနုာ်ပှၤခဲလၢာ်ခဲဆ့လီၤ. မ့ၢ်နီၤ အန့ၣ်ပှၤဟးဂီၤဖိလၢပှၤကညီအကျါန့ၣ်, အဃိန့ၣ် ယဲဒၣ်ပဘျီဆိကမိၣ်မ့ၢ်နီၤ ပမ့ၢ်ဘၣ်စံၣ်လီၤလၢတၢ်ဒုးပျီပီတၢၢ်ဘၣ်ဒီး ပပှၤကလုာ်ပှၤကညီလၢကအိၣ်ကမၤသံက့ၤပှၤန့ၣ်, နာ်က့ယဆိကမိၣ်ဒီး ယမ့ၢ်အဲၣ်ယပှၤကလုာ် တၢ်မူၤတၢ်နီၢ် ဒီးကၠီဒံးကၠီဒီဒီးတုၤလီၤတီၤလီၤဒီး မ့ၢ်နီၤ ယပှၤကလုာ်န့ၣ် ဂ့ၤဂ့ၤအၢဂ့ၤမ့ၢ်နီၤ ကတဲယၤလၢ ယၤအံၤကဲတၢ်မဲာ်ချံဒီးကဒိးသံယၤလီၤဝံၤလီၤ. ကဲထီၣ်သးသ့မ့ၢ်နီၤ, တၢ်ပှၤတထံၣ်ဃုာ်ဧါမ့ၢ်နီၤ, ကခးသံယၤဒီးကတဲလၢယခီၣ်လီၤတလံၤလၢ ကျဲကပၤဒီးဘၣ်ဒီးဘိသံ, မ့တမ့ၢ်ကဆဲးသံယၤဒီးကတဲလၢဂုာ်ဖျးသံယၤလၢတၢ်လီၢ်ခံန့ၣ်သ့. ယပှၤကလုာ်န့ၣ် မ့ၢ်ကူၣ်အၢကူၣ်သီက့ၤယၤ မ့ၢ်မၤသံက့ၤယၤန့ၣ်မ့ၢ်နီၤ, ယဲတဂၤဒ်လၢယတၢ်ပာ်သးန့ၣ် ယတသးဟ့တၢ်လၢအသွဲၣ်ဖီခိၣ်နီတမံၤဘၣ်. ယတပာ်တၢ်အသးဟ့လၢယပှၤကလုာ်ဒၣ်ယဲအဖီခိၣ်နီတမံၤဘၣ်. မ့ၢ်နီၤ မ့ၢ်ကူၣ်အၢကူၣ်သီဝဲယၤဘၣ်ဆၣ်သနာ်က့န့ၣ် တုၤဒၣ်လဲာ်မ့ၢ်မၤသံဘၣ်ယၤဆၣ်သနာ်က့န့ၣ် ယသးမံလီၤ ယသးမုာ်လီၤ. မ့ၢ်နီၤ ဘၣ်ဆၣ်ဒီးတၢ်လၢယမၤန့ၣ် မၤဝံၤက့ၤ မၤလၢမၤပှဲၤက့ၤဒီးဝံၤလီၤ. ပကဘၣ်အိၣ်တၢ်ပာ်သးဒ်အံၤ, ပတဘၣ်သးဟ့လိာ်သးဘၣ်. ပမ့ၢ်ဘၣ်သံလၢပဒုၣ်ပဒါန့ၣ် ဂ့ၤဒိၣ်နးထီၣ်တစဲးလီၤ. မ့ၢ်နီၤ ဘၣ်မနုၤဃိလဲၣ်န့ၣ် ပမၤလၢပှဲၤပမူပဒါလၢာ်ဆ့ဆ့, အဝဲန့ၣ်လီၤ. ကီၢ်သူလ့ၤကီၢ်ဒီတဘ့ၣ်ညါ မ့ၢ်နီၤ လီၤပှီၢ်ဟးဂီၤ မ့ၢ်နီၤ ပှၤကညီဃ့ၢ်တံၢ်မှံဟးဖျိး ကဲထီၣ်ပှၤဘၣ်ကီဘၣ်ခဲ မ့ၢ်နီၤ လၢကဲသုးခိၣ်ဒီးကဲပၢပၢ, လၢကဲသရၣ်ကဒီးကဲပၢပၢ, လၢတကျၢၤဘၣ်ကဒီးတကျၢၤဘၣ်, မ့ၢ်နီၤ လၢမၤတဘၣ်ဘၣ်ကဒီးမၤတဘၣ်ဘၣ်, လၢပၢဒီးဂုၢ်ပၢပၢ, လၢမၤကဒီးဂုၢ်မၤပၢပၢ, တဂၤလၢအကျိာ်အကျီအခိၣ်အခံ, မ့ၢ်နီၤ လီၤဂာ်ဒ်သိး တၢ်ဘုလၢဖီၣ်တၢ်အံၤတလိၣ်ဘၣ်ဒီး နလဲၤပာ်လီၤလၢတထံၣ်န့ၣ် ပအိၣ်န့ၣ် ယူၤပြိပာ်ဆှၢဒါမ့ၢ်နီၤ ဖုတလး sorry လီၤ, တဲလၢတၢ်ဘုလၢလၢကနဲ တၢ်အ့ၣ်ဘီဘၣ်အၢတစဲးဖိ, ပကတဲလၢကနဲမ့ၢ်နီၤ, လီၤဂာ်လၢကနဲလၢဖုန့ၣ်မ့ၢ်နီၤ, နလဲၤကွံာ်အဒၢဝဲန့ၣ် ပူၤဝဲန့ၣ် ယူၤပြိပာ်ဃ့ၢ်ထံၣ်ပြၢပြၢမ့ၢ်နီၤ, တသ့ၣ်ညါလဲၤဖဲလဲၣ် ခိၣ်အခံအိၣ်ဖဲလဲၣ်လၢၤဘၣ်, မ့ၢ်နီၤ, ပဝဲပှၤကညီန့ၣ် မ့ၢ်နီၤ ယမ့ၢ်တဲလၢပှၤကညီ ယမ့ၢ်ထိၣ်သတြီၤပှၤကညီဒီးကနဲန့ၣ်မ့ၢ်နီၤ, ကဘၣ်ဒိဝဲဒၣ်ကနဲအတၢ်အိၣ်မူဖးဒိၣ်ညါ, မ့ၢ်နီၤ ကနဲန့ၣ် နလဲၤကွံာ်အဒၢန့ၣ် အပြိပူၤပြိပာ်နာ်က့န့ၣ် အက့ၤထိၣ်ဃူထိၣ်ဖိးလီၤက့ၤတၢ်လီၤ, က့ၤသူၣ်လီၤက့ၤ အဒၢလၢအသီလီၤ. ပဝဲဒၣ်ပှၤကညီနပၢၢ်ဘၣ်န့ၣ် ဖုၣ်ဘၣ်ဒ်န့ၣ် ပြိပာ်ဘၣ်ဒ်န့ၣ် ဘၣ်ဒိဘၣ်ထံးတကဲ ပြိပာ်ဘၣ်န့ၣ် စံၣ်ဖဲလဲၣ်လဲၤဖဲလဲၣ် တသ့ၣ်ညါလိာ်သးလၢၤဘၣ်မ့ၢ်နီၤ, တသ့ၣ်ညါက့ၤပာ်ဃူပာ်ဖိးလီၤက့ၤသးလၢၤဘၣ်, ဟဲက့ၤပာ်ဃူပာ်ဖိးလီၤက့ၤသးတသ့လၢၤဘၣ်, မ့ၢ်နီၤ ကသူၣ်လီၤက့ၤဟံၣ်ဃီတမံၤဃီန့ၣ် တအိၣ်လၢၤဘၣ်တၢ်ပာ်သးဒ်န့ၣ်, လီၤသးဘၣ်ဒိလိာ်သးကညီၤ အက့တဘၣ်နီတမံၤဘၣ်တၢ်ဟးဂီၤတဂ့ၤ, ဒီးယအဲၣ်ဒိးတဲထွဲတစဲးဖိလီၤမ့ၢ်နီၤ, တဂီၤညါအံၤန့ၣ် ယဂဲၤဆၢထၢၣ်ယကွၢ်လီၤ Facebook ဒီး နီၢ်တဂၤမ့ၢ်နီၤ, အကဲပှၤကညီ အကဲပယီၤတသ့ၣ်ညါမး, အမံၤလၢနီၢ်ရှ့လံဧါမ့ၢ်နီၤ, လၢအတဲလီၤတၢ်န့ၣ်မ့ၢ်နီၤ, အဝဲတဲလၢပယီၤတနီၤနီၤ, ပှၤကညီတနီၤနီၤ, ကလီၤဝါတနီၤ ယနၢ်ပၢၢ်ဒၣ်အတၢ်လၢအကျါန့ၣ် တတိာ်ဖိခံတိာ်ဖိမ့ၢ်နီၤ, အဝဲဒၣ်န့ၣ်မ့ၢ်ပှၤတဂၤလၢအိၣ်လၢယိၤကီၢ်ဒီး အအဲၣ်ဝဲဒၣ် ပှၤကညီဖိလီၤ တဲဝဲ အသူၣ်အိၣ်သးအိၣ်ပှၤကိးဂၤဒဲးလီၤ. မ့ၢ်နီၤ, ဒီးမ့ၢ်ဝဲ ပှၤကညီဖိန့ၣ် တမ့ၢ်ဆၣ်ဖိကီၢ်ဖိဝဲ ပဘၣ်အဲၣ်လိာ်သးဘၣ် ဟ့ၣ်ဂံၢ်ဘါလိာ်သးကိးဂၤဒဲးလီၤ မ့ၢ်နီၤ. နာ်က့န့ၣ် ပှၤကညီန့ၣ် အသးနတထံၣ်နုာ်ဘၣ် အမဲာ်နထံၣ်နုာ် အထးခိၣ်န့ၣ် အပျ့ၤနထံၣ်အီၤသ့ နဟူအီၤသ့မ့ၢ်နီၤ, အသးနထံၣ်နုာ်ဘၣ်နီၤ. အဃိန့ၣ် တဲဝဲဒၣ်လၢ ပှၤကညီဖိန့ၣ် တၢ်မၤစၢၤဒီဒူၣ်မ့ၢ်နီၤ, တၢ်ဟ့ၣ်ဂံၢ်ဟ့ၣ်ဘါသုးနာ်က့န့ၣ် ပှၤကညီသုးနာ်က့ တၢ်မၤစၢၤ ကီၢ်သူလ့ၤဖိတၢ်မၤစၢၤ မ့ၢ်နီၤ, တၢ်မၤဂ့ၤဒီဒူၣ်, တၢ်အဲၣ်ဒိးတၢ်မုာ်တၢ်ခုၣ်ဒီး ကီၢ်ပယီၤတၢ်သဘျ့, ကီၢ်ပယီၤန့ၣ် အတၢ်သဘျ့အိၣ်လံ မ့ၢ်နီၤ, ပှၤလၢတၢ်သဘျ့အိၣ်န့ၣ်မ့ၢ်ဒီးကီၢ်သူလ့ၤလီၤ. နမ့ၢ်အဲၣ်ဒိးတၢ်မုာ်တၢ်ခုၣ်န့ၣ် က့ၤဂဲၤလိာ်လၢနထံနကီၢ်နကီၢ်ပယီၤအပူၤန့ၣ် မ့ၢ်နီၤ, နမ့ၢ်အဲၣ်ဒိးမၤစၢၤ နမ့ၢ်ကဲပှၤလၢအမၤစၢၤတၢ်ဖိန့ၣ် မၤစၢၤလၢကီၢ်ပယီၤဖိသ့ၣ်တဖၣ်ညါန့ၣ်မ့ၢ်နီၤ, လၢကီၢ်ပယီၤပူၤန့ၣ် ဘၣ်ကီဘၣ်ခဲဘၣ်နးဘၣ်ဖှီၣ် တမူတမျၢ်လိာ်သး မၤသံမၤဝီလိာ်သး မ့ၢ်နီၤ, မၤဒၢၣ်မၤကဲၤလိာ်သး က့ၤမၤစၢၤလၢပှၤကီၢ်ပယီၤဖိသ့ၣ်တဖၣ်ညါန့ၣ်မ့ၢ်နီၤ, က့ၤမၤအိၣ်မဲာ်လၢန့ၣ် က့ၤတူၢ်သံတူၢ်မူသးလၢန့ၣ် က့ၤဟ့ၣ်လီၤနသးလၢန့ၣ် မ့ၢ်နီၤ, မၤမုာ်မၤခုၣ်က့ၤနကီၢ်ပယီၤန့ၣ် မ့ၢ်နီၤ, တဘၣ်ဟဲကိၢ်ဟဲဂီၤလၢပှၤ အဝဲဒၣ် ပှၤကလုာ်အဂၤအဂီၢ်တဂ့ၤ မ့ၢ်နီၤ, ပှၤကညီဖိလၢအိၣ်လၢယိၤကီၢ်သ့ၣ်တဖၣ်န့ၣ် ကဲဒီခါသဲးလဲလဲလီၤ နသ့ၣ်ညါ, အဃ့ၢ်စံၣ်မှံဟးဖျိးလဲလဲလီၤ မ့ၢ်နီၤ, She's Burmese. Okay, ပှၤကညီဖိလၢအဃ့ၢ်ဖျိးဒီးလၢယိၤကီၢ်မ့ၢ်အါတက့ၢ်န့ၣ် မ့ၢ်ပှၤလၢအဃ့ၢ်ဖျိးဝဲဒၣ်ကျိချံပျီသး မ့ၢ်နီၤ, ပှၤဟဲမၤအၢမၤသီမၤကီမၤခဲအီၤအိၣ်တသ့အိၣ်တဘၣ်ဘၣ် မ့ၢ်နီၤ, ခီဖျိလၢပယီၤသုးန့ၣ်လီၤ ဟဲနုာ်လီၤအဃိန့ၣ် ပဘၣ်ကီဘၣ်ခဲ ပှၤဃ့ၢ်မှံဟးဖျိးအိၣ်တသ့ဘၣ် လၢတၢ်လီၢ်ကိးပူၤန့ၣ် မ့ၢ်နီၤ, ခီဖျိလၢပဟးဂီၤ ပခိၣ်ပနၢ်သ့ၣ်တဖၣ်ညါလီၤပျုၢ်လီၤပြါအဃိန့ၣ် ပအ့ၣ်လိာ်ကသဲ ပထီဒါလိာ်ကသဲ, နကဘၣ်ဟဲမၤစၢၤပှၤန့ၣ်အလီၢ်တအိၣ်ဘၣ်, က့ၤမၤစၢၤမၤဃူမၤဖိးမၤမုာ်မၤခုၣ်လၢ နကီၢ်ပယီၤပူၤန့ၣ် က့ၤမၤဒၣ်န့ၣ် နပှၤ နကဲဝဲဒၣ်နပယီၤဖိကဒဲကဒဲလီၤ က့ၤမၤဃူမၤဖိးမၤမုာ်မၤခုၣ်က့ၤဟီ, နသုမ့ၢ်အိၣ်မူခုၣ်မူဖိးမူဘၣ်လီၢ်ဘၣ်စးန့ၣ် နသ့ၣ်ညါပှၤကညီတၢ်အိၣ်သးလံမ့ၢ်ဧါ, တလီၤကီအိၣ်ဒီးပယီၤဘၣ်, အဲၣ်ဒိးအိၣ်လၢအကစၢ်ဟီၣ်ခိၣ်ဒၣ်ဝဲလီၤ အထံအကီၢ်ဒၣ်ဝဲလီၤ အဃိန့ၣ် က့ၤတဲဘၣ်သုဝဲန့ၣ် သုမ့ၢ်အိၣ်လၢသုထံသုကီၢ်ဒၣ်သုဝဲ မၤအီၣ်မၤအီဒၣ်သုဝဲန့ၣ်မ့ၢ်နီၤ သုလဲၤထီၣ်လဲၤထီဒိၣ်န့ၢ်ဝံၤလံမ့ၢ်နီၤ, အခဲအံၤန့ၣ် ခီဖျိလၢသုဟဲလူၤဂုာ်န့ၢ်ဝဲဒၣ်ပှၤဟီၣ်ခိၣ်ကပ့ၤ ပှၤထံလီၢ်ကဝီၤ သု imperialism, imperialism မ့ၢ်နီၤ, imperialism ဒ်သိးတၢ်ဃိထံအီၣ်ကီၢ် ဃိထံအီၣ်ကီၢ်အဃိန့ၣ် သုသးတမံလၢသုဟီၣ်ခိၣ်လၢသုအိၣ်လၢသုပူၤဘၣ်အဃိန့ၣ်မ့ၢ်နီၤ, သုတၢ်လဲၤထီၣ်လဲၤထီတအိၣ်ဘၣ်, သုသူၣ်လီသးကွံဝဲဒၣ်ပှၤဂၤထံလုၢ်, ပှၤဂၤအထံအကီၢ်ဟီၣ်ခိၣ်ကပ့ၤတၢ်အိၣ်တၢ်ယၢၤအဃိန့ၣ်, သုတၢ်လဲၤထီၣ်လဲၤထီတအိၣ်ဘၣ်, သုတဘၣ်ဆိၣ်ဂ့ၤဘၣ်, မ့ၢ်နီၤ. သုမ့ၢ်ကဲပှၤခရံာ်ဖိန့ၣ် နီၢ်တဂၤမ့ၢ်ကဲပှၤခရံာ်ဖိန့ၣ် ဆိကမိၣ်ပှၤခရံာ်ဖိန့ၣ်, မ့ၢ်နီၤ. တမ့ၢ်လၢယပာ်ဒိၣ်ပှၤခရံာ်ဖိဘၣ်, ဘၣ်ဆၣ်, ဒီးတမ့ၢ်လၢယအိၣ်ပူၤပှၤခရံာ်ဖိဘၣ်ဆၣ်သနာ်က့န့ၣ် ယမ့မ့ၢ်ပှၤခရံာ်ဖိတဂၤဒီး ယဆိကမိၣ်လၢတၢ်ဆိကမိၣ်ဒ်မ့ၢ်နီၤ. အံၣ်စရ့လးန့ၣ် အိၣ်တစဲးဖိလီၤ. အတလီၤကီပှၤဂၤအဟီၣ်ခိၣ်ကပ့ၤဘၣ်, မ့ၢ်နီၤ. အတလီၤကီပှၤဂၤအထံအကီၢ်ဘၣ်, အိၣ်တစဲးဖိလီၤ. နမ့ၢ်ထိၣ်သတြီၤဒီး Yemen မ့ၢ်နီၤ, နမ့ၢ်ထိၣ်သတြီၤဒီးကီၢ်ဖဲခိၣ်ဃၢၤ Syria မ့ၢ်ဂ့ၤ, မ့ၢ်နီၤ, Afghanistan မ့ၢ်ဂ့ၤ, မ့ၢ်နီၤ, ဖဲန့ၣ် Jordan မ့ၢ်ဂ့ၤန့ၣ် မ့ၢ်နီၤ, ဟီၣ်ခိၣ်ဖးလဲၢ် အံၣ်စရ့လးတလီၤကီပှၤဟီၣ်ခိၣ်ဘၣ်. အံၣ်စရ့လးန့ၣ် ဘၣ်ဆိၣ်ဂ့ၤဒီးထံကီၢ်လၢ လဲၤထီၣ်လဲၤထီလၢတၢ်စုတၢ်ကဝဲၤမ့ၢ်ဂ့ၤ, စံးဘီယံၤမ့ၢ်ဂ့ၤ, မၤအီၣ်မၤအီသ့ အပှၤကလုာ်သ့ၣ်တဖၣ်ကဲပှၤကလုာ်သ့ၣ်ဒီဒူၣ်လီၤ. တၢ်လၢဟီၣ်ခိၣ်န့ၣ်နီၤ တမ့ၢ်လၢနဟီၣ်ခိၣ်လဲၢ်ဒီး နဘၣ်ဆိၣ်ဂ့ၤအါတမ့ၢ်ဘၣ်. အိၣ်ဒၣ်လၢနပှၤကလုာ်လၢနအိၣ်လၢအပူၤန့ၣ် ကျၢၤဟီ, ဘၣ်လီၢ်ဘၣ်စးဒီး အိၣ်ဒီးတၢ်သိၣ်တၢ်သီတၢ်န့ၣ် တၢ်ဆိၣ်ဂ့ၤ, တၢ်လဲၤထီၣ်လဲၤထီ. အဃိန့ၣ် ကလုာ်ဂၤန့ၣ် အထံအကီၢ်မ့ၢ်ဆံးမ့ၢ်ဒိၣ်မ့ၢ်ဂ့ၤန့ၣ် ဟ့ၣ်လီၤကွံာ်တၢ်သဘျ့ခဲလၢာ်ခဲဆ့, မ်မ့ၢ်အသွဲပၢလီၤက့ၤအသး ကျဲၤလီၤက့ၤအသးန့ၣ် ဂ့ၤမ့ၢ်ဂ့ၤ အၢမ့ၢ်ဂ့ၤန့ၣ် အသွဲအတၢ်တူၢ်ဘၣ်မ့ၢ်နီၤ အဘူၣ်အတီၢ်လီၤ. နဲနကစၢ်နက့ၤပၢလၢနကီၢ်ပယီၤအပူၤန့ၣ် ဂ့ၤမ့ၢ်ဂ့ၤ အၢမ့ၢ်ဂ့ၤန့ၣ် နဘူၣ်နတီၢ်ဒီးဝံၤလီၤမ့ၢ်နီၤ. တဘၣ်ဟဲမၤပ့ၤပိာ်သးဒီး ပပှၤကလုာ်ပှၤကညီတဂ့ၤမ့ၢ်နီၤ. ဟဲလီၤသရၣ်သးလၢပှၤဖီခိၣ်ဘၣ်လိၤလိၤ မ့ၢ်နီၤ. တမ့ၢ်လၢပတၢ်ဟ့နၤတမ့ၢ်ဘၣ်. ဘၣ်ဆၣ်သနာ်က့န့ၣ် တၢ်ကီတၢ်ခဲလၢပဘၣ်ကွၢ်ဆၢၣ်မဲာ်န့ၣ်မ့ၢ်နီၤ, နကဟဲတဲလၢယအဲၣ်နၤ ယနၢ်ပၢၢ်နၤန့ၣ်မ့ၢ်နီၤ, ပမဲာ်သးန့ၣ်ဖျါနံၤကမှံလီၤမ့ၢ်နီၤ. ဘၣ်ဆၣ် ပဝဲဒၣ်ပှၤကညီဖိသ့ၣ်တဖၣ်ညါန့ၣ် ပသးကံၢ်ပူၤန့ၣ်မ့ၢ်နီၤ, အိၣ်ပှဲၤထဲတၢ်မဲာ်ထံမဲာ်နိဒီးတၢ်သူၣ်ဟ့သးကါ ဒီးတၢ်ဘၣ်ဒိဘၣ်ထံးလီၤ. နမိၢ်ဘၣ်သံချီ နပၢ်ဘၣ်သံချီ နပုၢ်ပှၤမၤသံမ့ၢ်နီၤ, နနီၢ်ဘၣ်ပှၤမၤတရီတပါ, နဒ့မုၣ်န့ၣ်ဘၣ်ပှၤဆဲးသံ, ပှၤမၤအမျိုးမျိုး မၤကီမၤခဲမၤအိၣ်, တၢ်သ့ၣ်တဖၣ်ညါလၢပကွၢ်ဆၢၣ်မဲာ်လၢပှၤကညီအသးကံၢ်ပူၤန့ၣ်နီၤ, ပပျၢ်နတၢ်ကမၣ်န့ၣ်သ့လီၤ. ဘၣ်ဆၣ်ပကပျဲနလဲၤဒ်အံၤန့ၣ် ဆူညါန့ၣ်တသ့ဘၣ်မ့ၢ်နီၤ. ဘီၣ်သိၣ်န့ၣ် တမ့ၢ်ပဒုၣ်ပဒါဘၣ်. ဘၣ်ဆၣ်သနာ်က့န့ၣ် ပကဟံးန့ၢ်တၢ်ညၣ်တလိၣ်ဒီး ပကလဲၤဒုးအီၣ်အီၤဒ်န့ၣ် ပကြၢးနၢ်ပၢၢ်လီၤက့ၤပသးမ့ၢ်နီၤ. ပယီၤန့ၣ် တမ့ၢ်ပဒုၣ်ပဒါဘၣ်, မ့ၢ်အိၣ်လၢအလီၢ်န့ၣ်, ဘၣ်ဆၣ်ပယီၤန့ၣ် ဒီးအသုးန့ၣ် ဒီးအကျိတခိၣ်န့ၣ် နကလဲၤလၢကပၤ ဒီးနကလဲၤဒုးအီၣ်တၢ်နထံတခွးန့ၣ် အဝဲကဟ့ၣ်ဆၢက့ၤနၤလၢကျိချံသိၣ်သိၣ်လၢနခိၣ်နူာ်အပူၤန့ၣ်လီၤ. မ့ၢ်နီၤ. အဃိန့ၣ်ဒီး ပကဲပှၤကညီဒ်လဲၣ်န့ၣ် ကြၢးသမံသမိးလီၤက့ၤပသး, ဒီးနကဲပယီၤဒ်လဲၣ်န့ၣ် ကြၢးသမံသမိးလီၤက့ၤနသး မ့ၢ်နီၤ. တၢ်မုာ်တၢ်ခုၣ်နီၢ်နီၢ်န့ၣ် မ့ၢ်ဒၣ် ပှၤတဂၤဒီးတဂၤအိၣ်လၢအလီၢ်အကျဲဒီး ဘၣ်လီၢ်ဘၣ်စးဒၣ်ဝဲ မ့ၢ်နီၤ. ထီဘိယတဲလီၤ, တၢ်ဒုးခံဘျီတဘျီန့ၣ် ကဲထီၣ်သးလၢမနုၤအဃိလဲၣ်. မ့ၢ်နီၤ. တၢ်ဒုးခံဘျီဘျီန့ၣ် ကြၢးလၢ တၢ်ဒုးတဘျီဝံၤအလီၢ်ခံန့ၣ် တကြၢးလၢတၢ်ဒုးခံဘျီဘျီအိၣ်လၢၤဘၣ်. တၢ်ဒုးခံဘျီန့ၣ်အိၣ်ဒီးခီဖျိလၢပှၤတဂၤ မ့ၢ်နီၤ, ပှၤတဂၤလၢအသူဝဲဒၣ် တၢ်မၤကၣ်ဆၢက့ၤတၢ်လၢတၢ်အၢ မ့ၢ်နီၤ, အသဟီၣ်, အမံၤလၢ Hitler, အသူဝဲဒၣ်တၢ်သဟီၣ်တခါလၢကမၤကၣ်က့ၤတၢ် ကမၤနၢၤက့ၤတၢ်န့ၣ်မ့ၢ်နီၤ. ပှၤလၢဟဲမၤနၢၤမၤဒုးအီၤသ့ၣ်တဖၣ်ညါ တၢ်ဒုးတဘျီဝံၤအလီၢ်ခံန့ၣ် Germany ဘၣ်တူၢ်တၢ်ဖးန့ၢ်ညါ မ့ၢ်နီၤ. ပှၤမၤအၢမၤသီအီၤ မၤကီမၤခဲအီၤ မ့ၢ်နီၤ, မၤနးမၤဖှီၣ်အီၤ မၢကလီအီၤ မ့ၢ်နီၤ, မၤတရီတပါ ပိာ်မုၣ်ပိာ်မၢၤသ့ၣ်တဖၣ်ညါ ဖိဒံဖိသၣ်သ့ၣ်တဖၣ်ညါ ဆူၣ်ဆါလီၤဝဲ ဖှဲးဖှီၣ်ဝဲ အဟၢဖၢကဖု မၢကုၢ်မၢကၠီၤဝဲ တန့ၢ်ဘၣ်ဘိးလၢဘၣ်လီၤဒိလီၤကုၢ်သံလၢကျဲဘၣ် အသွဲဃာ်တၢ်ဒုးအဃိန့ၣ် အဃိန့ၣ် ပှၤကလုာ်တၢ်ကွၢ်ဆၢၣ်မဲာ် မ့ၢ်နီၤ လၢအပူၤကွံာ်ဒိၣ်အါနးနးလီၤ. ခဲခဲန့ၣ် ခီဖျိလၢတၢ်ကွၢ်ဆၢၣ်မဲာ်ဒ်န့ၣ်အဃိန့ၣ် ဟီၣ်ခိၣ်န့ၣ်အိၣ်ဒီးတၢ်ဒီသဒၢဝဲဒၣ် တၢ်ကွၢ်တၢ်အိၣ်သးဒ်အံၤ တၢ်သးဟ့ဝဲန့ၣ် Hitler ဒုးအိၣ်ထီၣ်က့ၤဒၣ်လၢ Germany အသးကံၢ်ပူၤ ဒီးအသွဲန့ၣ်ဂဲၤဆၢထၢၣ်ပူထီၣ်က့ၤတၢ် ဒီးတၢ်အၢန့ၣ်ပၢဝဲဒၣ် Europe န့ၣ် ဒီတဘ့ၣ်ညါန့ၣ်န့ၢ်ဝဲဒၣ် မ့ၢ်နီၤ ဒိၣ်စိဒိၣ်ကမီၤက့ၤ ခီဖျိတၢ်သူၣ်အၢသးအၢဝဲလီၤ. တံၤသဟီၣ်ဝဲန့ၣ်လီၤ. ဘၣ်ဆၣ်အဝဲဒၣ်န့ၣ် ပကတဲလၢအဂ့ၤတမံၤဘၣ်. အဝဲဒၣ်ဒုးအိၣ်ဒီးတၢ်သဟီၣ်န့ၣ်ဂ့ၤလီၤ. ဘၣ်ဆၣ်အဝဲဒၣ်န့ၣ်သူဝဲဒၣ်န့ၣ် ပိာ်တလၢ အါတလၢ မ့ၢ်နီၤ န့ၢ်ဘၣ်က့ၤအထံအကီၢ်န့ၣ် ကြၢးသးမံလံ. အဲၣ်ဒိးန့ၢ်ပှၤအထံအကီၢ်, န့ၢ်အဲၣ်ဒိးထံကီၢ်တဘၣ် အဲၣ်ဒိးပၢဟီၣ်ခိၣ်ဒီဘ့ၣ်ညါန့ၣ် အဝဲန့ၣ် မုၣ်ကီၤလံၢ်လုၢ်ဘၢကွံာ်အမဲာ်ချံအဃိန့ၣ်ဒီး တုၤဆူတၢ်ဟးဂူာ်ဟးဂီၤလီၤ. ဘၣ်ဆၣ်ယအဲၣ်ဒိးတဲအီၤန့ၣ် ဟံးန့ၢ်တၢ်ခွဲးတၢ်ယာ်တခါန့ၣ် ပှၤတဂၤလၢနမၤအၢမၤသီအီၤန့ၣ် နသူၣ်လီၤစ့ၢ်ကီးမ့ၣ်အူလၢအသးကံၢ်ပူၤလီၤ. မ့မ့ၢ်မ့ၣ်အူလၢအဆံးဆံးဖိဘၣ်ဆၣ်သနာ်က့န့ၣ် မုၢ်တနံၤန့ၣ် မ့ၣ်အူဆံးဆံးဖိန့ၣ် ကဲထီၣ်ဝဲဒၣ် မ့ၣ်အူဖးဒိၣ်သ့လီၤ. အဃိန့ၣ် ပယီၤသ့ၣ်ပလီၢ်သး ပှၤကညီတၢ်ခွဲးတၢ်ယာ်တအိၣ်ဘၣ်. တဘၣ်ကိၢ်တဂ့ၤ ကစၢ်ယွၤအိၣ်လီၤ. ကတဲာ်ကတီၤတၢ်လၢပှၤကညီအဂီၢ်လီၤ. ပှၤကညီမ့ၢ်အိၣ်ဒီးအဘူးအတီၢ်လၢကဘၣ်န့ၢ်က့ၤအထံအကီၢ်န့ၣ် မုၢ်တနံၤန့ၣ် ကဘၣ်ဒိးန့ၢ်ဝဲလီၤ. အခဲအံၤန့ၣ် ဟဲတုၤလၢကီၢ်ချၢ တုၤလၢဟီၣ်ခိၣ်ဒီဘ့ၣ်ဝးဝး social media သ့ၣ်တဖၣ်ညါန့ၣ် လီၣ်ဖျါထီၣ်သးသ့, ဖဲတဟါညါအံၤ မဟါတဟါ ထဲသုးအဒိ လၢသုးက့လွံၢ်န့ၣ်မ့ၢ်နီၤ ပှၤတဂၤဟဲပာ်ဖျါလၢအမဲာ်လၢ social media, ယၤအံၤ ယလဲၤလၢန့ၣ်ဒီး ယဘၣ်ဘၣ်ပျံၤဝဲဒၣ် ယဘၣ်ဘၣ်ယိၣ်ဝဲဒၣ် KTLA, ယမ့ၢ်ဟဲက့ၤလံဒီး ယဘၣ်ပျံၤ ယဘၣ်ဘၣ်ယိၣ်ဝဲဒၣ် KNLA, မ့ၢ်နီၤ တဲလၢယမ့ၢ်တၢ်မဲာ်ချံ, ယတမ့ၢ်တၢ်မဲာ်ချံဘၣ်, လၢကတဲတမံၤကဒိးသံယၤ ကလူးကူသံယၤ ကလူးမၤသံယၤ, ဘၣ်ပျံၤဘၣ်ဘၣ်ယိၣ်လိာ်သးခံခီယၤဘၣ်, မ့ၢ်နီၤ တၢ်နာ်လိာ်သးတအိၣ်လၢၤဘၣ် မ့ၢ်နီၤ အဝဲဟဲတဲလၢ social media န့ၣ် ထံၣ်ဘၣ်အမဲာ်, အတဲတၢ်စံးစံးလီၤ. တုၤလၢအဝဲဟဲပာ်လီၤအမဲာ်လၢ social media လၢပသူအီၤလၢမုၢ်ဆါတနံၤညါန့ၣ်မ့ၢ်နီၤ, လၢ KTLA န့ၣ် က့မ့ၢ်ထံၣ်လီၤပှၤတဂၤအမဲာ်ဒီး တၢ်တဂၤတမ့ၢ်တၢ်မဲာ်ချံမး, မ့မ့ၢ်တၢ်မဲာ်ချံဒီး ကဟဲတဲလီၤတၢ်လၢ social media ကဘူၣ်ဝဲလဲၣ်, မ့ၢ်ဧါ. အဃိန့ၣ် ပကဘၣ်လူၤမၤသံအီၤအလီၢ်မနုၤကအိၣ်လဲၣ်. ဒီးလၢပှၤလၢ KNU လၢ KNLA တဖၣ် ယမ့ၢ်ထံၣ်ဝဲပှၤတဂၤအမဲာ်ဒီး ဒီးပှၤတဂၤဝံၤလီၤမးလဲၣ်, မ့ၢ်ဧါ, ကၠီကီကၠီဘီ, အတဲလီၤတၢ်လၢ live ပူၤလံဒီးမ့ၢ် တၢ်တမ့ၢ်တၢ်မဲာ်ချံဘၣ်ဒီး တၢ်တအိၣ်လၢ KTLA ပူၤဘၣ်, တၢ်တအိၣ်လၢ KNLA ပူၤဘၣ်, တၢ်တထီဒါပှၤနီတဂၤဘၣ်ဒီး ပကဘၣ်လူၤကူၣ်သံမၤဟးဂီၤအလီၢ်ကအိၣ်ဝဲလဲၣ်. မ့ၢ်ဝဲဒၣ်တၢ်လီၣ်ဖျါအဆၢကတီၢ်လၢမုၢ်ဆါတနံၤန့ၣ် through social media ခီဖျိလၢ social media အကျဲအဃိန့ၣ် ပကြၢးနၢ်ပၢၢ်မ့ၢ်နီၤ. တၢ်တထံၣ်ဝဲန့ၣ် တၢ်ခွဲးတၢ်ယာ်ဂ့ၤဝဲဒၣ်လၢပှၤကညီဖိသ့ၣ်တဖၣ်ညါအဂီၢ်, ပမ့ၢ်သ့ၣ်ညါသူအီၤန့ၣ်မ့ၢ်နီၤ ခါဆူညါန့ၣ် ပဂံၢ်ပဘါကဆူၣ်ထီၣ်, တၢ်မ့ၢ်တၢ်တီသ့ၣ်တဖၣ်ညါကအိၣ်ဖျါလီၤအသးဒီဒူၣ်လီၤ. ဘၣ်မနုၤအဃိလဲၣ်, ပမ့ၢ်သ့ၣ်ညါသူ social media န့ၣ် ခဲခဲအံၤန့ၣ်မ့ၢ်နီၤ ယွၤသုးန့ၣ်မ့ၢ်နီၤ လၢအဒုးလိာ်သးလၢ Cambodia န့ၣ်မ့ၢ်နီၤ အဝဲဒၣ်အိၣ်ဒီးပှၤတဂၤလၢအကိးဝဲဒၣ် ကၣ်ကၠီၣ်ဖျၣ် မ့ၢ်နီၤ, အဝဲဒၣ်လဲၤဃ့ဝဲဒၣ်တၢ်မၤဘူၣ်မၤတီၤသ့ၣ်တဖၣ်ညါဒီး လဲၤမၤစၢၤသုးမုၢ်သုးဘိသ့ၣ်တဖၣ်ညါန့ၣ် မ့ၢ်နီၤ, ဒိးန့ၢ်ဝဲတၢ်ဖိတၢ်လံၤသ့ၣ်တဖၣ်ညါ ဂ့ၤန့ၢ်ဒံး သုးခိၣ်သုးနၢ်ဒီးသုးအတၢ်ဖံးတၢ်မၤလၢရဲၣ်ကျဲၤဝဲအသုးဖိသ့ၣ်တဖၣ်ညါန့ၣ် အတၢ်စုတၢ်ကဝဲၤဒီး အကံၢ်ထးသ့ၣ်တဖၣ်ညါန့ၣ်ဒံး လၢနဂ့ၢ်အဖီခိၣ်န့ၣ် သုးခိၣ်သုးနၢ်သ့ၣ်တဖၣ်ညါ သုးအတၢ်ရဲၣ်ကျဲၤသ့ၣ်တဖၣ်ညါန့ၣ် အဲၣ်ဒိးဟံးအတၢ်ကမၣ်ဒံး, နဟံးအတၢ်ကမၣ်တသ့ဘၣ်, ထံဖိကီၢ်ဖိသူၣ်အိၣ်သးအိၣ်နၤ, မ့ၢ်နီၤ, အဲၣ်ဒိးမၤစၢၤဝဲဒၣ် အသုးမုၢ်သံၣ်ဘိ, ထံဖိကီၢ်ဖိနာ်က့န့ၣ် အမူအဒါအိၣ်စ့ၢ်ကီးလီၤ, လၢကဘၣ်ဆီၣ်ထွဲဝဲဒၣ် အထံကီၢ်ဒီးပှၤကလုာ်န့ၣ် တမ့ၢ်ထဲသုးတမံၤဘၣ်. ဒီးထံဖိကီၢ်ဖိမ့ၢ်ပာ်ဖျါတၢ်သူၣ်အိၣ်သးအိၣ်နၤဆီၣ်ထွဲနၤဒ်န့ၣ် အခီပညီန့ၣ် နမၤတၢ်လၢအဘၣ်လီၤ, နမၤတၢ်လၢအဂ့ၤလီၤ. ဟီၣ်ခိၣ်ကဟဲတဲအၢတဲသီနၤတသ့ဘၣ်. နကဲသုးန့ၣ် နထံဖိကီၢ်ဖိမ့ၢ်တသူၣ်အိၣ်သးအိၣ်နၤ မ့ၢ်တအါပ့ၤစၢၤနၤ မ့ၢ်တဆီၣ်ထွဲနၤဘၣ်န့ၣ် နဃၣ်တၢ်ဒုးလံ. ဘၣ်မနုၤလဲၣ် နဃၣ်တၢ်ဒုးဘၣ်သ့ၣ် 90%ညါ, ဘၣ်သ့ၣ် 90%လံ နထံဖိကီၢ်ဖိ မ့ၢ်တဆီၣ်ထွဲနၤ မ့ၢ်တအုၣ်ကီၤသးလၢနၤဘၣ်န့ၣ်မ့ၢ်နီၤ. အဃိန့ၣ် ဘၣ်နၢ်ပၢၢ် ပကဲသုးသ့ၣ် နာ်က့န့ၣ် ပကွၢ်က့ၤလၢပှၤကလုာ်ပှၤကညီအံၤ ပသုးမုၢ်သံၣ်ဘိ ပှၤဖီၣ်စုကဝဲၤဒုးတၢ်သ့ၣ်တဖၣ်ညါန့ၣ်မ့ၢ် လၢပထံဖိကီၢ်ဖိပှၤကလုာ်န့ၣ် ပမ့ၢ်ကဲပှၤကမျၢၢ်န့ၣ်မ့ၢ်နီၤ ပကဆီၣ်ထွဲဝဲဒၣ် ပကီၢ်သူလ့ၤဝံၤန့ၣ် ဆံးအါလဲၣ် အိၣ်ဆံးအါလဲၣ်န့ၣ် သမံသမိးလီၤက့ၤပသးမ့ၢ်နီၤ. အဃိန့ၣ် ပှၤပယီၤလၢအဟဲအိၣ်လၢပှၤကညီအကျါန့ၣ်မ့ၢ်နီၤ ဝံၤဒီးအတဲဝဲလၢယဟဲမၤဂ့ၤပှၤကညီ ယဟဲမၤစၢၤပှၤကညီန့ၣ်မ့ၢ်နီၤ ယအဲၣ်ဒိးတဲနၤတၢ်ဘျုးလီၤ. တၢ်ဘျုးလီၤ. ဘၣ်ဆၣ်န့ၣ် နတဘၣ်ဟံးန့ၢ်အဂုာ်နီတမံၤတဂ့ၤ. မ့ၢ်နီၤ နပှၤကလုာ်နမၤအၢမၤနးယပှၤကလုာ်န့ၣ်မ့ၢ်နီၤ နဘၣ်ဟဲမၤစၢၤက့ၤယပှၤကလုာ် ဒိၣ်န့ၢ်ဝဲဒံးအါန့ၢ်ဝဲဒံး နကဘၣ်ဟ့ၣ်က့ၤယတၢ်သဘျ့ညါ နတဘၣ်ဟ့ၣ်ယတၢ်သဘျ့ နမၤက့ၤအိၣ်လၢနထံနကီၢ်န့ၣ် ယကန့ၢ်က့ၤယတၢ်သဘျ့လီၤ. ယမ့ၢ်တန့ၢ်တၢ်သဘျ့ ယကဘၣ်ဒုးန့ၢ်က့ၤလီၤ. အိၣ်ထဲညါ အဃိန့ၣ် နဟဲလၢပှၤကညီအကျါဒီး တဘၣ်ဆိကမိၣ်လၢ ပှၤကညီဖိကဲနတၢ်တဂ့ၤ. မ့ၢ်နီၤ မုၢ်မဆါတနံၤညါန့ၣ် ပဝဲပှၤကညီဖိသ့ၣ် ပတၢ်ခွဲးတၢ်ယာ်တအိၣ်ဘၣ်. မ့ၢ်နီၤ နလဲၤထိတၢ် ဆဲးနီၢ်တယၢ်သးနါပှၢ်ပှၤကညီနီၢ်တယၢ်ဒီး လၢန့ၣ်ပှၤပာ်ပနီၣ်လၢကဲပှၤကီၢ်ပယီၤဖိ မ့ၢ်နီၤ ကဲပှၤကညီဒီးကတိၤပှၤကညီကျိာ်သ့ ဘၣ်ကတိၤပယီၤကျိာ် တၢ်ထဲသိးတုၤသိးတၢ်ခွဲးတၢ်ယာ်မနုၤကအိၣ်လီၤဝဲန့ၣ် federal မတၤဘိၣ်လီၤဝဲန့ၣ် မ့ၢ်ဧါ နလဲၤရ့မဲာ် နကဲပှၤကညီမုၣ်ဒီးပသ့ၣ်ညါနၤဒီး နလဲၤပှၤတဲနၤနကဲလၢ Burma နသူၣ်သ့ၣ်လၤကပီၤန့ၣ် မနုၤကအိၣ်လဲၣ်. နတၢ်မ့ၢ်တၢ်န့ၣ် တအိၣ်န့ၣ် တမ့ၢ်တၢ်လီၤတံၢ်လီၤဆဲးန့ၣ် တလီၤမဲာ်ဆှးအီၤ မ့ၢ်နီၤ နဟဲလၢကီၢ်ပယီၤတဝဲ နဟဲလၢကီၢ်ပယီၤန့ၣ် ခီပညီနထံနကီၢ်တအိၣ် ကီၢ်သူလ့ၤတအိၣ်ဘၣ်န့ၣ် မ့ၢ်နီၤ နတမ့ၢ်ပှၤကညီဖိဘၣ်န့ၣ် တဲရှဲရှဲလီၤမ့ၢ်ဧါ. နနီၢ်တယၢ်ဘျုးမနုၤကအိၣ်လဲၣ် နထံနကီၢ်တအိၣ်န့ၣ် မ့ၢ်နီၤ တၢ်လၢနီၢ်တယၢ်န့ၣ် represent ဝဲဒၣ်အထံအကီၢ်တဘ့ၣ်လီၤ. ကညီနီၢ်တယၢ်န့ၣ် represent ဝဲဒၣ်ထံကီၢ်တဘ့ၣ်လီၤ. ကညီနီၢ်တယၢ်လၢအိၣ်ဒီးမုၢ်အယဲၢ်ခွံယဲၢ်ဝံၤန့ၣ် အိၣ်ဒီးကျိာ်ဝဲန့ၣ် အပျ့ၤသၢပျ့ၤဝဲန့ၣ် represent ဝဲဒၣ်ကီၢ်သူလ့ၤအထံအကီၢ်လီၤ. တ represent ဝဲဒၣ် Burma မ့တမ့ၢ်ဒီး ethnicity ဘၣ်. နဘျုးကမၣ်တဂ့ၤ. အီၣ်ဘၣ်လီၤမ့ၢ်ဧါ, နပၢလီၤမ့ၢ်ဧါ. ပယီၤဖိလၢ အဟဲစံၣ်ဃ့ၢ်ပ့ၤပိာ်လၢပှၤကညီအကျါန့ၣ်မ့ၢ်နီၤ, အပှီၢ်တဒၢန့ၣ် အသွဲဒၣ်န့ၣ် အိၣ်လၢအထံအကီၢ်န့ၣ်သ့လီၤ. ပဝဲဒၣ်ပပှၤကညီန့ၣ် ပဃ့ၢ်စံၣ်ပယီၤဝံၤအံၤန့ၣ် ခီဖျိလၢ ethnic cleansing လီၤ မ့ၢ်တဲန့ၣ် မ့ၢ်နီၤ, ပှၤမၤအၢမၤသီမၤကီမၤခဲပအိၣ်လၢပလီၢ်ဟီၣ်ကဝီၤပူၤတသ့ဘၣ်သၢပျၢၤလၢ ဝးအဃိန့ၣ် ပဘၣ်စံၣ်ဘၣ်ဃ့ၢ်လီၤဘၣ်ကီဘၣ်ခဲလီၤ. မ့ၢ်နီၤ မ့ၢ်သ့န့ၣ် ပအဲၣ်ဒိးက့ၤအိၣ်ကဒါက့ၤလၢပဟံၣ်ပဃီလီၤ ပတအဲၣ်ဒိးဟဲအိၣ်လၢပှၤထံပှၤကီၢ်ဘၣ်ဟဲ. မ့ၢ်ဘၣ်ဆၣ်ပထံပကီၢ်န့ၣ် ပအိၣ်တသ့ဘၣ်အဃိန့ၣ်, ပဟီၣ်ခိၣ်ဂီၤန့ၣ် ပအိၣ်တသ့ဘၣ်အဃိန့ၣ် ဘၣ်ဃ့ၢ်စံၣ်မှံဟးဖျိးလီၤ. မ့ၢ်နီၤ, ဒီးပှၤလၢအကဲပယီၤသ့ၣ်တဖၣ်ညါန့ၣ် ကတိၤပှၤကညီကျိာ်သ့ၣ်တဖၣ်ညါန့ၣ်မ့ၢ်နီၤ, လၢပှၤကညီကျါန့ၣ်ကစံၣ်ပာ်ကလီၤ. မ့ၢ်နီၤ, တၢ်တဒူၣ်ဝဲန့ၣ်မ့ၢ်ဝဲဒၣ် တၢ်ကယၢကယဲလဲၤလဲၤလီၤ. မ့ၢ်နီၤ, တၢ်ကယၢကယဲန့ၣ် ပတဲစံးလဲၣ် တၢ်လၢ they like make up မ့ၢ်နီၤ, တၢ်ပာ်မၤတၢ်လဲၤလဲၤလီၤ. အသုးန့ၣ်တဘၣ်ကီဘၣ်ခဲဒ်သိးပှၤဘၣ်, အကီၢ်ပယီၤပူၤန့ၣ်အိၣ်ဝဲဒၣ်သ့လီၤ. မ့ၢ်နီၤ, အကဲပယီၤစဲးစဲးလီၤဒီး တမ့ၢ်ပှၤကညီဧါ. အက့ၤအိၣ်လၢအကီၢ်ပယီၤပူၤန့ၣ် ကျွန်တော်ဗမာ မ့ၢ်နီၤ, ကရင်စကားမပါနဲ့ ယဲန့ၣ်သ့လီၤ. ပှၤကညီတဲတဘၣ်ဘၣ်. မ့ၢ်နီၤ, အိၣ်လၢပယီၤပူၤန့ၣ် ပှၤတမၤကီမၤခဲနၤနီတမံၤဘၣ်, ပှၤတမၤသံနၤဘၣ်, လၢနမ့ၢ်ဝဲဒၣ်ပယီၤတဂၤ. ဘၣ်ဆၣ်ဒ်သိးပဝဲပအိၣ်တၢ်လီၢ်ဝဲန့ၣ်မ့ၢ်နီၤ, နကဲပှၤကညီအဃိန့ၣ် ပှၤယါနၤလီၤ. ပှၤအိၣ်ဒီးတၢ်ရဲၣ်တၢ်ကျဲၤလၢပှၤကမၤလီၤမၢ်နပှၤကလုာ်ဒီတဒူၣ်ညါန့ၣ်, ပှၤကဒုးကဲနပှၤကလုာ်ဒီဒူၣ်ညါန့ၣ် ကဲထီၣ်က့ၤလၢပှၤဂၤပှၤကလုာ်န့ၣ်, ပပှၤကလုာ်ပှၤကညီလၢအိၣ်လၢကီၢ်ပယီၤန့ၣ် ကတိၤပယီၤကျိာ်ဘၣ်ကီဝဲဒဲးလီၤ. အဝဲန့ၣ် တၢ်မၤလီၤမၢ်က့ၤဝဲဒၣ်ပကျိာ်ပကျီ မ့ၢ်နီၤ, ဒီးပတၢ်စူၢ်တၢ်နာ်ဒံး, ကပိာ်ထွဲသးဒံး, မ့ၢ်ဧါ, ပပှၤကလုာ်ပှၤကညီဘၣ်မနုၤအဃိလဲၣ် ပတထံၣ်လီၤက့ၤပလုၢ်ပပှ့ၤ ပာ်ဒိၣ်ပာ်ကဲလီၤက့ၤပသးဘၣ်. မ့ၢ်နီၤ, ပခိၣ်ပနၢ်သ့ၣ်တဖၣ်ညါ တသ့ၣ်ညါမဲာ်ဆှးဘၣ်. အမၤတၢ်ဘၣ်တဘၣ်, မၤတၢ်တီလၢတီန့ၣ်, မ့ၢ်နီၤ, ဆိကမိၣ်သးအါ ယကဘၣ်တဲတၢ်ဂ့ၤဂ့ၤဝါဝါ, ယကဘၣ်ပလီၢ်သူၣ်ပလီၢ်သးမ့ၢ်နီၤ, ပှၤတဂၤအံၤန့ၣ် ယဘၣ်တဘၣ်လဲၤတဲအီၤဆူၣ်ဆူၣ်ကိၢ်ကိၢ်ဘၣ်, ကဘၣ်ဒိယတၢ်အိၣ်မူသူၣ်သ့ၣ်လၤကပီၤ, ကဘၣ်ဒိအသူၣ်အသး, မ့ၢ်နီၤ, အဃိန့ၣ် ယဘၣ်တဲအီၤကယီကယီ ဘၣ်တဲအီၤကဖီကဖီ လၢတၢ်သ့ၣ်ညါတၢ်နၢ်ပၢၢ်, ပတဲအီၤသ့သ့လီၤ, လၢကျဲလၢအဘၣ်ဒီးအကြၢးန့ၣ်, သိၣ်လိတဲလၢတၢ်ဆိၣ်တၢ်ထံဝဲန့ၣ် ပတဲသ့လီၤ, အဂုၤအဂၤအိၣ်န့ၣ် ပတဲတၢ်မ့ၢ်တၢ်တီန့ၣ်, မ့ၢ်နီၤ, ပမ့ၢ်အဲၣ်ဒိးဆိၣ်တၢ်န့ၣ် ပဆိၣ်တၢ်သ့, ပတဲကလူးကလီတၢ်န့ၣ်က့န့ၣ် မ့ၢ်နီၤ, slang language သ့ၣ်တဖၣ်ညါန့ၣ် ပသူသ့ဒီဒူၣ်လီၤ, ပတလိၣ်သူဘၣ်န့ၣ်က့တဘၣ်နီတမံၤဘၣ်. အဃိန့ၣ် ပယီၤလၢအဟဲစံၣ်လၢပှၤကညီကျါန့ၣ် မ့ၢ်နီၤ, ပလီၢ်ပသး မ့ၢ်ပှၤလၢအလီၤပျံၤဒိၣ်ကတၢၢ်လီၤ. They paint our Karen people to be their people. You know? They paint our Karen people to be their people because they will get away with what they did to our people. You understand? ပှၤကပယီၤဖိသ့ၣ်တဖၣ်ညါလၢပယီၤသ့ၣ်တဖၣ်ဟဲစံၣ်လၢပကျါန့ၣ်မ့ၢ်နီၤ, အသုဝဲသ့ၣ်တဖၣ်ညါန့ၣ်မ့ၢ်နီၤ, ဖှူယီၢ်ပှၤဖှူဘၢပှၤလၢပမ့ၢ်ပှၤကညီန့ၣ်, ဒီးဒုးကွဲးလီၤကွဲးဒၣ်လၢပမ့ၢ်ဝဲဒၣ် ပှၤကီၢ်ပယီၤဖိ, ဒ်သိးဒီး ပယီၤအခိၣ်အနၢ်သ့ၣ်တဖၣ်ညါန့ၣ်မ့ၢ်နီၤ, လၢမၤအၢမၤသီဝဲဒၣ်ပှၤကညီန့ၣ် အကပူၤဖျဲးဝဲဒၣ်တၢ်ကမူၤတၢ်ကမၣ် အတၢ်ဒဲးဘးအဂီၢ်န့ၣ် မ့ၢ်နီၤ, အဃိန့ၣ် ပှၤလၢအဘၣ်ကီဘၣ်ခဲန့ၣ်မ့ၢ်ဒၣ်ပှၤကညီဖိလီၤ. ဘၣ်ဆၣ်နမ့ၢ်ကွၢ်လၢသဒ့မ့ၢ်ဂ့ၤန့ၣ် ပှၤသံကွၢ်န့ၣ် အီ မ့ၢ်ပှၤကီၢ်ပယီၤဖိဒိခါသဲး, နကလဲၤမ့ၢ်ပှၤကီၢ်ပယီၤဖိဒိခါသဲးဝဲလၢပှၤကီၢ်သူလ့ၤဖိဒိခါသဲးလဲၤလဲၤလဲၣ်. အဃိန့ၣ် ပှၤသူပှၤလၢ strategy လၢ မတၤလဲၣ်, အပတီၢ်ထဲထဲညါမ့ၢ်နီၤ, psychologist မ့ၢ်နီၤ, tactic လၢဝဲဒၣ်ပှၤသူဝဲဒၣ်လၢပှၤကမၤဘံၣ်မၤဘၢပှၤန့ၣ်, တုၤလၢပှၤကိးပှၤလၢ ပှၤကီၢ်ပယီၤဖိဘၣ်ကီဘၣ်ခဲဘၣ်ဒ်န့ၣ် ပှၤကညီန့ၣ်အမံၤလီၤမး, ပှၤတသ့ၣ်ညါပှၤလၢၤဘၣ်. ပတမ့ၢ်ပှၤတဒူၣ်လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလၢၤဘၣ်. မ့ၢ်ဧါ, အီ မ့ၢ်ဒီးပှၤကီၢ်ပယီၤဖိလီၤ ဘၣ်ကီဘၣ်ခဲ, those Burmese people, you know, they fighting each other. And then they, you know, they escape each other. You know, when they get along, you know, they're just gonna go back to get reunions and live in peace. Sorry. Those people are not Burmese. Those were not Burmese. Those people were Karen people or other ethnicity. The Burmese people that among them, you know, these people, they just paint the pictures of Karen people, communities, everything to be the Burmese because they will get away from what they've done to our Karen people, the oppressors, မ့ၢ်နီၤ, the tyranny. မ့ၢ်နီၤ, အဃိန့ၣ် ပဘၣ်သ့ၣ်ညါပှၤကညီဖိသ့ၣ် ပဘၣ်နၢ်ပၢၢ်, ယတဲစ့ၢ်လီၤသုနၢ်ပၢၢ် နၢ်ပၢၢ်တသ့ၣ်ညါဘၣ်. We come from ကီၢ်သူလ့ၤ, not Burma. Absolutely right. And you better know. I'm not gonna brainwash you. Learn his story, you know. You don't need to brainwash me, you know. I can do my own research. You know, I can look up, you know, things that I don't know, you know, because you can never change the past, the history. You can change only the future. Remember that. မ့ၢ်နီၤ တိၢ်နီၣ်ဃာ် တၢ်စံၣ်စိၤတဲစိၤတၢ်လၢအပူၤကွံာ်န့ၣ် နမ့ၢ်ဃုသ့ၣ်ညါန့ၣ် ဃုသ့ၣ်ညါအီၤသ့လီၤ. ဒီးပှၤဆီတလဲအီၤတသ့ဘၣ်. တၢ်လၢအကဲထီၣ်သးဝံၤလံန့ၣ် ဘၣ်ဆၣ်တၢ်လၢပဆီတလဲအီၤသ့န့ၣ် တၢ်လၢကဟဲလၢခါဆူညါန့ၣ် အဃိန့ၣ် အိၣ်ကတဲာ်ကတီၤသးပှၤကညီဖိသ့ၣ် ကီၢ်သူလ့ၤဖိသ့ၣ် မဲာ်ဆှးနီတဘျီတဂ့ၤ, သးဆံးနီတဘျီတဂ့ၤ, မ့ၢ်နီၤ သုမၤသရၣ်တၢ်မၤန့ၣ် မၤသရၣ်တၢ်မၤ, မ့ၢ်နီၤ သုမၤကစၢ်တၢ်မၤဒီးမၤကစၢ်တၢ်မၤ, မ့ၢ်နီၤ တဘၣ်ဟဲဆိကမိၣ်လၢ ပဝဲဒၣ်ပှၤကညီအံၤန့ၣ် ပကဘၣ်မ့ၢ်ပှၤဒ်သိးဒီး သုတဲဒီယုၢ်တဂ့ၤ, မ့ၢ်နီၤ သရၣ်လၢအသိၣ်လိတၢ်ဒီးကမၣ်န့ၣ်အိၣ်ဒီဒူၣ်လီၤ. တမ့ၢ်သရၣ်န့ၣ်သိၣ်လိတၢ်လၢအဘၣ်ထီဘိဘၣ်. မ့ၢ်နီၤ သရၣ်ကရၢန့ၣ် တဲတၢ်တဲတၢ်န့ၣ် သုဝဲဒၣ်န့ၣ် သုတကျၢၤဘၣ်အဃိန့ၣ် သုနာ်အီၤ သုကနာ်အီၤ မ့ၢ်နီၤ. နမ့ၢ်သ့ၣ်ညါတၢ်မ့ၢ်တၢ်တီန့ၣ် သရၣ်ကရၢန့ၣ်သိၣ်လိတၢ်န့ၣ် ကမၣ်ဒီဒူၣ်လီၤဝဲန့ၣ် တိၢ်နီၣ်ဟ့ၣ်တၢ်ကတိၤန့ၣ်, မ့ၢ်နီၤ သရၣ်လၢအဂ့ၤကတၢၢ်လၢသုတၢ်မူပူၤန့ၣ် မ့ၢ်သုနီၢ်ကစၢ်ဒၣ်သုဝဲလီၤ. အဃိန့ၣ် မ့ၢ်နီၤ တမ့ၢ်လၢပှၤဟဲတဲနၤဒီး နဟးတဲက့ၤပှၤတဆီလီၤဘၣ်ဘၣ်. အန့ၣ်သရၣ်အတိၤလီၤ. မ့ၢ်နီၤ သရၣ်အစဲးန့ၣ် ကဘၣ်မ့ၢ်နကစၢ်သရၣ်ဒၣ်န့ၣ် လၢနဃိထံသ့ၣ်ညါနပၢၢ်လၢနနီၢ်ကစၢ်, နဘှ့ၣ်အီၤ, ပှဲၤအီၤ, ဒီးနထံၣ်က့ၤတၢ်မ့ၢ်တၢ်တီမး အဝဲန့ၣ်, you know, that's the truth that will set you free, you know. အဃိန့ၣ် မ့ၢ်နီၤ ဆဲးသရၣ်သးမ့ၢ်ဧါ, နမ့ၢ်တသ့ၣ်ညါတၢ်မ့ၢ်တတီဘၣ်န့ၣ်, အဃိန့ၣ် မ့ၢ်အဲၣ်ဒိး debate န့ၣ် ဟဲ debate သ့လီၤ. မ့ၢ်နီၤ ဘၣ်ဃးဒီးကီၢ်သူလ့ၤ, မ့ၢ်နီၤ ပဝဲဒၣ်အံၤန့ၣ် ပှၤတဲဝဲဒၣ်လၢပအဲၣ်ဒိးကီၢ်သူလ့ၤ independence ဒီးမ့ၢ်လီၤ. ပှၤတဲပှၤလၢပအဲၣ်ဒိး ပတကျၢၤပတကျိးဘၣ်, တဲဟးဂူာ်ဟးဂီၤပှၤ, discredit ပှၤ, humiliate ပှၤ, deplorable, you name it မ့ၢ်နီၤ, ဒီဒူၣ်ဒီထၢလီၤ. ဒီးမ့ၢ်ပတူၢ်လိာ်လီၤ, ပှၤကညီအံၤတဃူတဖိးဘၣ်. လီၤဂာ်ဒ်သိးဒီး ယမ့ၢ်တဲလၢလၢာ်န့ၣ်, ယမ့ၢ်တဲလၢသးဘုလါဒီးကနဲအီၤန့ၣ်, သးဘုလါဒီးကဆူတစဲးဖိ, ကနဲအီၤဒီးကဘၣ်ဒိဝဲဒၣ်ကနဲတၢ်အိၣ်မူပဝး. အဃိန့ၣ်ဒီး ပတဲလၢ ပှၤကညီဖိသ့ၣ်မ့ၢ်နီၤ, အိၣ်ဃူအိၣ်ဖိး, မ့ၢ်နီၤ, တၢ်လၢပဘၣ်မၤန့ၣ် ကြၢးပသ့ၣ်ညါ, မ့ၢ်နီၤ, ပပှၤကညီဖိကဒဲကဒဲန့ၣ်ဘၣ်လံ, ဘ့ၣ်လီၤကွံာ်နဆ့ကၤ, ဘ့ၣ်လီၤကွံာ်တၢ်ခဲလၢာ်ခဲဆ့လၢအိၣ်နလိၤန့ၣ် လီၢ်နလၢ်န့ၣ်, ဒီးဃိထံလီၤက့ၤနသး, မ့ၢ်နီၤ, နကဲမတၤတဂၤလဲၣ်, ပှၤကညီဖိ, မ့ၢ်နီၤ, လၢနဖံးဘၣ်ခိၣ်န့ၣ် ကညီနီတယၤအိၣ်ဧါ. နကညီနီတယၤမး ပယီၤနီတယၤလဲၣ်. ကွၢ်ထံလီၤက့ၤ, မ့ၢ်နီၤ, နမ့ၢ်ပှၤကညီတဂၤ နအိၣ်ဖျဲၣ်လၢပှၤကညီအသွံၣ်ထံ, မ့ၢ်နီၤ, နပာ်ကဖၢလၢနသးလၢ ပယီၤအနီတယၤ, မ့ၢ်နီၤ, ပယီၤနီတယၤန့ၣ် ယဲလီၤမ့ၢ်အိၣ်ဒီးဆၣ်တတိၢ်နမိၢ်န့ၣ် ပယီၤလီၤတံၢ်လီၤ ယဲဒ်ယခဲဘၣ်. နပာ်ကဖၢလၢနသး နအိၣ်မူတစိၤလီၤဝံၤန့ၣ်, မ့ၢ်နီၤ, တစိၤတလီၤဝံၤန့ၣ်, နသးမံသ့လံဧါ, နသံနမဲာ်ဘံၣ်ဧါ. နကဲပှၤကညီတဂၤ, မ့ၢ်နီၤ, နဘၣ်ကီဘၣ်ဃ့ၢ်မှံဟးဖျိးပှၤထံပှၤကီၢ်, နလဲၤကဲပှၤကလုာ်အထံအကီၢ်အသုး, မ့ၢ်နီၤ, နထီထီၣ်ပှၤဂၤနီတယၤ နပာ်ကဖၢလၢနသး, နသးမံလံဧါ. နမ့မ့ၢ်ပှၤလၢအဲၣ်ထံအဲၣ်ကီၢ်ဒီးမၤဒီးထံကီၢ်ဒီးပှၤကလုာ်အဂီၢ်န့ၣ်, မ့ၢ်နီၤ, ယဆၢမုၢ်လၢ်လၢ သုလၢအကျီဝဲဒၣ်ထံကလုာ်အနီတယၤန့ၣ်မ့ၢ်နီၤ, ပာ်ကဖၢလၢသုသးတဂ့ၤ. မ့တမ့ၢ်ခီန့ၣ် မုၢ်တနံၤန့ၣ် ဟဲက့ၤထီတက့ၤကညီနီတယၤနီတစဲးလၢသုဖံးဘၣ်ခိၣ်လိၤ, မ့ၢ်နီၤ, ဝံၤတတဲဒီးတုၤလၢ သုမူဒါလၢပှဲၤန့ၣ်မ့ၢ်နီၤ, သုကလုၢ်ဘၣ်ဝဲဒၣ် ကညီနီတယၤ တဂၤတဘ့ၣ်တဂၤတဘ့ၣ်လၢသုကၠိၣ်လိၤန့ၣ် ကိးဂၤဒဲးန့ၣ်, မ့ၢ်နီၤ, အဝဲန့ၣ်မ့ၢ်တၢ်သူၣ်မံသးမံလၢအလၢအပှဲၤဒိၣ်ကတၢၢ်လီၤ. မၤလီၤကညီသူၣ်သ့ၣ်လၤကပီၤတဂ့ၤ. တဘၣ်ပာ်ကဖၢလၢသး ပာ်စွၣ်သး ပာ်ကၠီသးထဲလၢကလုာ်ဂၤ ဒီးအနီတယၤအိၣ်လၢနသုလိၤတဂ့ၤ. မ်ကညီနီတယၤကအိၣ်လၢသုဖံးဘၣ်ခိၣ်အလိၤကိးဂၤဒဲး, မ်ပှၤကညီအထံအကီၢ်လၢမ့ၢ်ကီၢ်သူလ့ၤ ကအိၣ်လၢသုသးကံၢ်ပူၤကိးဂၤဒဲး, မ့ၢ်နီၤ, မ်တၢ်အဲၣ်တၢ်ကွံပှၤကလုာ်, မ့ၢ်နီၤ, တၢ်ကူၣ်သ့ကူၣ်ဘၣ်ကူၣ်ဆးခဲလၢာ်လၢအိၣ်ဒီးသုန့ၣ်မ့ၢ်နီၤ, မ်ကမ့ၢ်တၢ်လၢအကၠီၣ်ထီၣ်ထီက့ၤသုပှၤကလုာ်, သုတၢ်ဆိကမိၣ်သ့ၣ်တဖၣ်ညါ သုတၢ်ပာ်သးသ့ၣ်တဖၣ်ညါန့ၣ်, ယဃ့ကညးသုလီၤ, မ့ၢ်နီၤ, သုတူၢ်လိာ်သ့သ့ၣ်ညါဘၣ်, မ့ၢ်နီၤ, ဒီးပလီၢ်သး သရၣ်လၢအဂ့ၤကတၢၢ်န့ၣ် မ့ၢ်သုနီၢ်ကစၢ်သရၣ်ဒၣ်ဝဲလီၤ, မ့ၢ်နီၤ, သရၣ်လၢအဟဲ ပှၤဟဲတဲသုန့ၣ်မ့ၢ်နီၤ တူၢ်လိာ်အီၤတဂ့ၤ. ဘၣ်မနုၤဃိလဲၣ်, ပှၤလၢအဂၤတဆီန့ၣ်တဲပၠးအီၤစ့ၢ်ကီးလီၤ. တၢ်သ့ၣ်ညါလၢအတူၢ်လိာ်တီၤလီၤန့ၣ် အအိၣ်ထီၣ်အပၢၢ်ထီၣ်ဖဲနကစၢ်တၢ်န့ၣ် နတၢ်ကူၣ်တၢ်ဆးအပူၤလီၤ. I hope my people but all them information is from Burma, but we are not from Myanmar. Yes, absolutely. See, that's how it's okay. ပနၢ်ပၢၢ်သ့လီၤ တၢ်တခါဝံၤန့ၣ် မ့ၢ်နီၤ, သိၣ်လိာ်တဲအီၤ တဲအထီလီၤ. အဃိန့ၣ်ဒီး တဘၣ်ကိၢ်တဂ့ၤ မုၢ်တနံၤန့ၣ်, မုၢ်တနံၤန့ၣ်နီၤ, ကီၢ်သူလ့ၤမ့ၢ်အိၣ်ထီၣ် တၢ်ပာ်ပနီၣ်မ့ၢ်အိၣ်ဒီး ပှၤကညီသ့ၣ်တဖၣ်ညါ သးမ့ၢ်ဖးသးမ့ၢ်ဆးလံမ့ၢ်နီၤ, မ့ၢ်နီၤ, ကီၢ်သူလ့ၤန့ၣ် တမ့ၢ်ဝဲဒၣ်သုးခိၣ်အဲၣ်ခွံတဂၤအကီၢ်ဘၣ်, တမ့ၢ် KTLA အထံအကီၢ်ဘၣ်, ကီၢ်သူလ့ၤန့ၣ် တမ့ၢ်ဝဲဒၣ် KNLA အထံအကီၢ်ဘၣ်, တမ့ၢ် BGF အထံအကီၢ်ဘၣ်, တမ့ၢ်တၢ်မၤဒီပယီၤသ့ၣ်အထံအကီၢ်ဘၣ်, ကီၢ်သူလ့ၤန့ၣ်ကဲကီၢ်သူလ့ၤလီၤ. မ့ၢ်နီၤ, ကီၢ်သူလ့ၤန့ၣ် တမ့ၢ်သုးတဒူၣ် ပှၤတဂၤဒီးပှၤတကရၢန့ၣ် အတၢ်ဘၣ်, မ့ၢ်ဝဲဒၣ်ပှၤကီၢ်သူလ့ၤထံဖိကီၢ်ဖိကိးဂၤဒဲးအတၢ်လီၤ. မ့ၢ်နီၤ, သုးန့ၣ် ကဘၣ်မ့ၢ်တၢ်တမံၤဃီ, သုးန့ၣ် ကဘၣ်ပာ်ဖှိၣ်ထီၣ်သးမ့ၢ်သ့မ့ၢ်န့ၢ်ဘၣ်, ပာ်ဖှိၣ်ထီၣ်သးန့ၣ် တမ့ၢ်လၢကစၢ်ခိၣ်ကစၢ်နၢ်အဃိဘၣ်, ပာ်ဖှိၣ်ထီၣ်သးလၢ ထံကီၢ်တဘ့ၣ်ဝံၤအမံၤ အသူးသ့ၣ်လၤကပီၤအဃိန့ၣ်, ဟ့ၣ်တၢ်ယူးယီၣ်လၢထံကီၢ်တဘ့ၣ်န့ၣ် အဒိၣ်အထီကတၢၢ်, မ့ၢ်နီၤ, ပာ်ဒိၣ်ပာ်ကဲအီၤဒိၣ်န့ၢ်သုသးသမူဒံး အဝဲန့ၣ်မး သုကမၤန့ၢ်က့ၤသုထံသုကီၢ်, မ့ၢ်နီၤ, သုကလဲၤဒုးလၢသုထံကီၢ်ဒီးပှၤကလုာ်အဂီၢ်, မ့ၢ်နီၤ, သုခိၣ်သုနၢ်တြီသု, လဲၤတဂ့ၤ, ယခိၣ်ယနၢ်တဲလဲၤတဂ့ၤအဃိန့ၣ် ယတလဲၤဘၣ်, ဒီးနခိၣ်နၢ်မ့ၢ်တြီနၤတၢ်န့ၣ်တဂ့ၤဘၣ် နကလဲၤဘၣ်လဲၤလၢနထံနကီၢ်ပှၤကလုာ် နခိၣ်နၢ်မ့ၢ်တြီနၤ ယၤနခိၣ်နၢ်န့ၣ်မ့ၢ်ဧါ, နခိၣ်နၢ်တဂ့ၤဘၣ်န့ၣ် နဘၣ်ပီၢ်နခိၣ်နၢ်ခံဘၣ် နဘၣ်ပီၢ်လၢနသးခံ လၢလဲၤထံကီၢ်ပှၤကလုာ်အဂီၢ် နမ့ၢ်လဲၤနထံကီၢ်မ့ၢ်နၤတဘျ့န့ၣ် လဲၤဃီတၢ်တြီတအိၣ်ဘၣ်. Okay, တၢ်ဘျုးဒိၣ်မးလၢဟါလီၤခီတဟါညါအံၤန့ၣ် ဒုးသ့ၣ်ညါ ဒုးသ့ၣ်နီၣ်သကိးလီၤက့ၤပသးလၢပမ့ၢ်ဝဲဒၣ် ကီၢ်သူလ့ၤကညီ, မ့ၢ်နီၤ, ပတၢ်မ့ၢ်တၢ်န့ၣ်အိၣ်ဒံး, ကီၢ်သူလ့ၤဖိ ဒီး KTLA တၢ်တဒူၣ်အံၤမ့ၢ်နီၤ, အအဲၣ်ဒိးက့ၤအ independent ဒီးယုၢ်, အအဲၣ်ဒိးက့ၤကီၢ်သူလ့ၤဒီးယုၢ်, မ့ၢ်နီၤ, အပှၤကညီတပိာ်အခံနီတဂၤဘၣ် ဒီးဆီၣ်ထွဲနီတဂၤဘၣ်, သုးခိၣ်ကျၢၢ်နၢၤဒါအိၣ်ဒံး ဂဲၤဆၢထၢၣ်ဒီးသုဒံး တၢ်ပနီၣ်အီၤတဂ့ၤ. KTLA လၢအိၣ်ဒီးတၢ်ပညိၣ်လၢ ကမၤန့ၢ်က့ၤကညီအထံအကီၢ်တၢ်သဘျ့လၢအမ့ၢ် ပှၤကညီတၢ်ခဲလၢာ်ခဲဆ့ဒီးတဘၣ်ဃးလၢပယီၤဘၣ်န့ၣ် အိၣ်ဒံး, မ့ၢ်နီၤ. မုၢ်တနံၤန့ၣ် ပှၤသ့ၣ်တဖၣ်ယဲန့ၣ်တၢ်မုၢ်လၢ်န့ၣ်, မ့ၢ်နီၤ, ပှၤကတိၤလီၤန့ၢ်ပှၤ, မ့ၢ်နီၤ, ကီၢ်ဆၢန့ၣ်အိၣ်လံ တၢ်တိၤလီၤန့ၢ်ပှၤလံ ဘၣ်ဆၣ်ပှၤပာ်ပနီၣ်လၢပှၤကီၢ်ပယီၤကီၢ်စဲၣ် ဒီးပကဲထီၣ်ကီၢ်ပယီၤ, ပတအဲၣ်ဒိးဘၣ်. မ့ၢ်နီၤ, ကီၢ်ဆၢလၢပှၤတိၤလီၤန့ၢ်ပှၤန့ၣ် ကဘၣ်မ့ၢ်ဝဲဒၣ် national, မ့ၢ်နီၤ, ထံကီၢ်အဆၢ တမ့ၢ်ကီၢ်စဲၣ်အဆၢဘၣ်. ပကဘၣ်သဘျ့ဒီး ကျိၣ်စ့ဒ်သိးကလုာ်ဂၤသူဘၣ်ဝဲန့ၣ် ပဝဲန့ၣ်က့ပကသူဘၣ်. မ့ၢ်နီၤ, စ့အလိၤန့ၣ် ပှၤပာ်ဒီးပှၤခိၣ်ပှၤနၢ် ပှၤလုၢ်ဒိၣ်ပှ့ၤဒိၣ် လၢပှၤထံပှၤကီၢ်, မ့ၢ်နီၤ, ပှၤပာ်လုၢ်ပာ်ကဲအီၤန့ၣ်, မ့ၢ်နီၤ, ဒ်သိးဒီး ကမ့ၢ်က့ၤတၢ်မၤနီၣ်ဖးဒိၣ်တခါ ဒီးတၢ်ယူးယီၣ် ဟ့ၣ်လၤဟ့ၣ်ကပီၤက့ၤပှၤလၢအဟ့ၣ်လီၤသးလၢအထံကီၢ်ဒီးပှၤကလုာ်အဂီၢ်လၢ သုလီၤထီၣ်ဘၣ်န့ၣ် စ့အလိၤန့ၣ် ပှၤပာ်လီၤပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ညါန့ၣ် မုၢ်တနံၤန့ၣ်က့န့ၣ် ပဆၢထံၣ် ပပှၤကလုာ်ပှၤကညီအခိၣ်အနၢ် လၢဟ့ၣ်လီၤတ့ၢ်အသးလၢလၢၢ်ဆ့ဆ့ ဒီးလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ညါန့ၣ် အဂီၢ်န့ၣ် ကအိၣ်လၢပပှၤကညီအစ့လိၤလၢပကသူဘၣ်အီၤ, မ့ၢ်နီၤ, လၢတၢ်သဘျ့အပူၤန့ၣ် ဆိကမိၣ်ကွၢ်တၢ်သဘျ့မ့ၢ်အိၣ်န့ၣ် ပကမၤတၢ်န့ၢ်ဆှါလဲၣ်, ဒိၣ်ထဲလဲၣ်န့ၣ်မ့ၢ်နီၤ, ကမုာ်ထဲလဲၣ်န့ၣ်မ့ၢ်နီၤ. အခဲခဲအံၤန့ၣ် နဘၣ်သူစ့ပယီၤ, ကဲခိၣ်နၢ်တဂၤလၢ oppress နၤ, မၤအၢမၤသီမၤကီမၤခဲနၤ, မ့ၢ်နီၤ, နကဘၣ်သူအစ့ နကဘၣ်လိးလီၤသးစ့ နကဘၣ်မၤတၢ်မၤဒီနံၤဒီညါ ကပၢၤကနိယွၤ, နကန့ၢ်ဘၣ်အစ့, စ့လၢ မၤဘၣ်အၢဘၣ်သီ, စ့လၢမၤဘၣ်ဒိဒၣ်မူန့ၣ်, မ့ၢ်နီၤ, ယတဲအီၤ, ကဲပှၤကညီခိၣ်နၢ်န့ၣ်မ့ၢ်နီၤ နကဖၠးဝဲန့ၣ် ဒုးအဝဲန့ၣ် ဖၠးဝဲအကျိၣ်စ့ တဘၣ်သူစ့ပယီၤတဂ့ၤ, ယပုၢ်တဲ နမ့ၢ်တသူစ့ပယီၤ နကသူတ့ၢ်လၢအူဝၣ်လၢအူဧါ. တၢ်ဒုးခံတဘျီတဘျီန့ၣ် Germany, Europe န့ၣ် ပှၤသူစ့တ့နီတဂၤဘၣ်, ကယဲၢ်ထံကီၢ်စ့န့ၣ် မ့ၢ်နီၤ ဟဲကၠီၤ, ပှၤဒွဲၣ်အူအီၤဒီးပှၤဆိၣ်မ့ၣ်အူလၢတၢ်ဂိၢ်ဃာ်လီၤ, ပှၤသူတသ့ဘၣ်. ဒီးအမဲရကၤန့ၣ် ထံကီၢ်တဘ့ၣ်လၢထီဒါအီၤန့ၣ် အ sanction ဝဲဒၣ်လၢ currency ဆိလီၤ. အတမၤဃုာ်စံးဘီယ့ဒီးအီၤဘၣ်. စံးဘီယ့လၢအမၤဃုာ်ဒီး ထံကီၢ်လၢအမၤဃုာ်ဒီးအမဲရကၤန့ၣ်က့န့ၣ် တပျဲသူ dollar ဘၣ်. တပျဲသူအစ့ dollar ဘၣ်. အသၢမၤဝဲပတီၢ်ထဲထဲညါ, ကွၢ်လိန့ၣ်သ့, နဲနပှၤကညီအံၤ နဒုးပယီၤ, နသူပယီၤစ့ နလိာ်ပယီၤစ့, မ့ၢ်နီၤ, လဲၤဆူပယီၤစ့, လူၤသးဒီပယီၤစ့, ဖီလံဧါ ကမၣ်လံဧါ, မ့ၢ်တဲဒီးကထီလီၤ. အဃိန့ၣ် ကျဲလၢနတသူစ့ဝဲန့ၣ်အိၣ်လီၤ. နမ့ၢ်တကျၢၤဝဲ နမ့ၢ်တကျၢၤနခနိၣ်မ့ၢ်တအိၣ်ဘၣ်န့ၣ် နကဲခိၣ်နၢ်ဘၣ်မနုၤလဲၣ်. တၢ်ဝဲမး နဖြည့်ဆည်းအီၤတသ့ဘၣ်န့ၣ် ယသ့ၣ်ညါယတတဲဘၣ်ဃီ. နာ်က့န့ၣ် ယဟ့ၣ်ပှၤစၢၤအဟ့ၣ်မးနီၤ ဒ်သိးဒီး Germany အစိၤန့ၣ် ပှၤသူစ့တသ့ဘၣ်. ဖဲတၢ်ဒုးအစိၤန့ၣ် ပှၤသူစ့တသ့ဘၣ်. ပှၤသူမနုၤလဲၣ်ဟီ မ့မ့ၢ်ကဲန့ၣ်ဒီး သုကြၢးသ့ၣ်ညါ, သုမ့ၢ်တသ့ၣ်ညါဒီး က့ၤဃုသ့ၣ်ညါက့ၤသု, ယတဲပျးသုလၢၤဘၣ်. သုမ့ၢ်သ့ၣ်ညါဒီးသုဖျဲးဒီးသုကျၢၤလီၤ. အဝဲန့ၣ်ဒုးအီၣ်ဘၣ်လံ. မ့ၢ်နီၤ, တၢ်ဝံမး ပမ့ၢ်တသ့ၣ်ညါလၢၤဘၣ်ဒုး ယဲယတဲသုတသ့ကလၢၤဘၣ်. မ့ၢ်နီၤ ပှၤကညီဖိသ့ၣ်, တၢ်ဝံမး သုမ့ၢ်တသ့ၣ်ညါလၢၤဘၣ်ဒုးန့ၣ်ဒီး, အဃိန့ၣ် သုမ့ၢ်တသ့ၣ်ညါ သုကဘၣ်လီၤဂာ်ဒ်သိးယပုၢ်န့ၣ်, သုကဘၣ်သူသ့ၣ်လၢအူဘၣ်လၢအူသ့ၣ်ဒ့ဝဲဒ့န့ၣ်, သုပတီၢ်မ့ၢ်အိၣ်ထဲန့ၣ်ဒီးဝံၤလီၤ. ကျဲအဂၤန့ၣ်အိၣ်လီၤ. အန့ၣ်ဘၣ်ဃးဒီးကျိၣ်စ့ဒ်လီၤနီၤ. အဃိန့ၣ် ဟံးန့ၢ်တၢ်ခွဲးတၢ်ယာ်, မ့ၢ်နီၤ, အုၣ်ကျဲးစၢးလၢပှၤကလုာ်ပှၤကညီအဂီၢ်, တဘၣ်မဲာ်ဆှးလၢနမ့ၢ်ပှၤကညီတဂ့ၤ. ပယီၤသ့ၣ်တဖၣ်ညါလဲၣ်, လၢဟဲမၤနၤ, မၤသကိးနၤ ဟဲမၤစၢၤနၤန့ၣ်မ့ၢ်နီၤ, ဟဲမၤအိၣ်မဲာ်လီၤ, ဟဲပာ်မၤသးလၢ တဘၣ်နာ်အီၤတဂ့ၤ. မ့ၢ်နီၤ, အပှၤကလုာ်ဘၣ်ကီဘၣ်ခဲလၢအထံကီၢ်ပူၤဒီဒူၣ်, လၢကဘၣ်မၤဂ့ၤထီၣ်က့ၤဝဲ ကဘၣ်မၤဘီလဲၤထီၣ်လဲၤထီန့ၣ် က့ၤမၤဟီ, မ့ၢ်ဧါ. ပယီၤလၢအဟဲစံၣ်ဃုာ်ဒီးလၢပကျါဝံၤန့ၣ်မ့ၢ်နီၤ, တမ့ၢ်လၢအသွဲမၤ အကလုာ်ကမၤဟးဂူာ်မၤဟးဂီၤမၤတံၢ်လိာ်သးဘၣ်. အသွဲန့ၣ် အ့ၣ်လိာ်သး တစ့ၢ်နၤလိာ်သးဘၣ်, တဘၣ်လိာ်လိာ်သးအဃိန့ၣ်, တဘၣ်ဂီၢ်လိာ်သးဘၣ်အဃိန့ၣ်, တသးမံလိာ်သးဘၣ်အဃိန့ၣ်, ပှၤအ့ၣ်လိာ်သးခံဂၤန့ၣ်မ့ၢ်နီၤ, ဘီဒုန့ၣ် ဟဲစံၣ်လၢနကျါ ဟဲပာ်ဃုာ်လၢနကျါ, နတလဲၤအ့ၣ်လိာ်သးဒီးပှၤ, မ့ၢ်နီၤ, တကဲနတၢ်ကမၣ်ကသ့ဧါ. မ့ၢ်နီၤ, ပှၤအ့ၣ်လိာ်သးခံဂၤနီၤ, အဝဲတဂၤအဂံၢ်စၢ်ဘီဒုန့ၣ် မၤဝဲတနံၤဝဲ အဝဲဟဲခိၣ်သးဒီးနၤ, ဟဲခိၣ်သးဒီးနၤ နမၤကြီတၢ်ယဲအဃိန့ၣ် ကဲထီၣ်က့ၤနတၢ်ကမၣ်သ့, အဘၣ်ဒိဝဲနၤသ့, မ့ၢ်နီၤ, ပှၤခံဂၤန့ၣ်အ့ၣ်လိာ်သးလီၤဒီး ပျဲအ့ၣ်လိာ်သးန့ၣ် မ့ၢ်နီၤ, ဘီသိၣ်ခံဒုအ့ၣ်လိာ်သးန့ၣ် အ့ၣ်လိာ်သးဒၣ်ဝဲမ့ၢ်ဧါ. နလဲၤမၤဃုာ်လၢဘီသိၣ်ကျါ ဘီသိၣ်အီကလူးဝဲနၤလဲၣ်, မ့ၢ်နီၤ, အဃိန့ၣ် stupid man, oh sorry, အဝဲ ဖးန့ၢ်ယၤမ့ၢ် ဖးနၤယၤ အဃိန့ၣ် ဒီပုၢ်ဝဲၢ်သ့ၣ် တနၤညါဒုးပှဲၤလီၤမ့ၢ်နီၤ, ဆၢဂ့ၤဆၢဝါသုကိးဂၤဒဲးမ့ၢ်နီၤ, အဝဲ ဟဲတဲဝဲဒီးဖးယံာ်လံ မ့ၢ်တဲတဘီန့ၣ်ထီတလၢ ထးခိၣ်ဘျ့ထးခိၣ်သိတဲမုၢ်, မ့ၢ်နီၤ, အဃိန့ၣ်ဒီး ဒ်လဲၣ်ဒ်လဲၣ်ဂ့ၤ ဟ့ၣ်ဂံၢ်ဟ့ၣ်ဘါသုကိးဂၤဒဲး, မ့ၢ်နီၤ, ပှၤကလုာ်ပှၤကညီကီၢ်သူလ့ၤဖိ မ်ယွၤကဆိၣ်ဂ့ၤသု, မ့ၢ်နီၤ, ပာ်ဒိၣ်ပာ်ကဲပာ်လုၢ်ပာ်ပှ့ၤပကလုာ်ပှၤကညီ, မ့ၢ်နီၤ, ယၤအံၤတိၢ်နီၣ်ဃာ်ကီၢ်သူလ့ၤအဖိလီၤ, မ့ၢ်နီၤ, လၢယ bio phone လိၤနာ်က့န့ၣ် ပှၤတဲလၢ Burma နာ်က့န့ၣ်မ့ၢ်နီၤ, အိၣ်လၢလံာ်ပူၤလီၤ ယသးပူၤန့ၣ် တဲသုရှဲရှဲလီၤခဲကဲအံၤ I'm not Burmese, I'm not from Burma, I'm from Kawthoolei, မ့ၢ်နီၤ, I am ကညီ, ကၠီ, you better know, and you better get it, မ့ၢ်နီၤ. So, I'm not racist. I don't hate nobody. I love you all, you know. But enemy is enemy. Foe is foe. Friend is friends. မ့ၢ်နီၤ, သကိးဒီးသကိး, ဒုၣ်ဒါဒီးဒုၣ်ဒါလီၤ, မ့ၢ်ဧါ. နမ့ၢ်အဲၣ်ဒိးမၤစၢၤယၤန့ၣ်, မ့ၢ်နီၤ, မၤစၢၤယၤ, တၢ်လၢနမၤသ့န့ၣ် ယမၤသ့စ့ၢ်ကီး, မ့ၢ်နီၤ, နမ့ၢ်အဲၣ်ဒိးတၢ်ခွဲးတၢ်ယာ်ထဲသိးဒုးသီန့ၣ် မ့ၢ်နီၤ, နအိၣ်တုၤဝဲန့ၣ် နဆၢထၢၣ်တုၤဖဲန့ၣ် ယၤန့ၣ်က့ၤယကြၢးဆၢထၢၣ်တုၤဖဲန့ၣ်သ့ကလီၤ, မ့ၢ်နီၤ, အဃိန့ၣ်ယ comment လီၤ, နအဲၣ်ဒိးဒုးကဲထီၣ် federal လၢကီၢ်ပယီၤမ့ၢ်ဧါ. အဃိန့ၣ်ကီၢ်ပယီၤန့ၣ် တဘၣ်ကိးလၢ Burma လၢၤ, ကိးလၢကီၢ်သူလ့ၤန့ၣ်, you wanna name it ကီၢ်သူလ့ၤ, so if you like, you know, all the people are the same, the same Burmese, Burma or whatever, okay, then take away your Burma and put the ကီၢ်သူလ့ၤ instead, replace it with the ကီၢ်သူလ့ၤ. Can you do it? Will you people do it? နမ့ၢ်တသူစ့ပယီၤ နထံဖိကီၢ်ဖိသ့ၣ်တဖၣ် နကပာ်စဲတၢ်ဂ့ၢ်ကီဒ်လဲၣ်. အဝဲန့ၣ် နမ့ၢ်တသူစ့ပယီၤဘၣ်န့ၣ် နထံဖိကီၢ်ဖိတၢ်ဂ့ၢ်ကီသ့ၣ်တဖၣ်န့ၣ် နကဘှီဘၣ်ဒ်လဲၣ်. အဝဲအံၤလီၤ, ခိၣ်နၢ်တဂၤန့ၣ် ကဘၣ်စံးဆၢပှၤ, ခိၣ်နၢ်လၢအဲၣ်ဒိးပၢဆှၢဝဲဒၣ်ပှၤကလုာ်ပှၤကညီဝဲန့ၣ် ကဘၣ်စံးဆၢပှၤ, အဝဲစံးဆၢပှၤမ့ၢ်ဘၣ်န့ၣ် ပကတဲက့ၤအီၤ နတၢ်ဝံန့ၣ် ဘၣ်ဘၣ်ကြၢးတကြၢးန့ၣ်, အခဲအံၤန့ၣ် နဘၣ်သူစ့ပယီၤန့ၣ် ယတဲရှဲရှဲလီၤ နသီလံ, ယမ့ၢ်တဲဟးဂီၤလဲၣ်န့ၣ် ကဘၣ်ဒိဖးန့ၢ်ဝဲန့ၣ် ယတဲဒီးတဲဘၣ် စ့ပယီၤတဂ့ၤ စ့ယိၤန့ၣ်အိၣ်, တရိာ်စ့န့ၣ်အိၣ်, လါစ့န့ၣ်အိၣ်, နမ့ၢ်ကဲခိၣ်နၢ်တဂၤလၢအကျၢၤန့ၣ် ကီၢ်သူလ့ၤန့ၣ် ကဲပစၢၤန့ၣ် ထံနကီၢ် ယကတဲပစၢၤဒီး အဒိနီၤ, အဒိနီၤ, အဒိနီၤ example နီၤ, ဒိဘၣ်မၤတဂ့ၤနီၤ, တဘၣ်ဆိကမိၣ်ကမၣ်ယၤတဂ့ၤနီၤ, အဒိလီၤ, ယထံယကီၢ်အိၣ်လံ, ယကီၢ်သူလ့ၤအိၣ်လံ, မ့ၢ်နီၤ, ယပှၤကလုာ်အိၣ်လံ, ယသုးမုၢ်သုးဘိအိၣ်လံ, ပှၤလၢဆၢထၢၣ်ဒီးယၤန့ၣ်အိၣ်လံ. နလဲၤဃ့လိာ်စ့လၢ စ့ယိၤန့ၣ် အကကွဲၢ် 200,000, အကကွဲၢ် 200 ကွဲၢ် ဖဲအန့ၣ်န့ၣ်, နလဲၤဃ့လိာ်စ့လၢတရီကီၢ်န့ၣ် ဖဲအန့ၣ်န့ၣ်, နကမၤမနုၤလဲၣ်, ပှ့ၤကျိပှ့ၤကျါသူၣ်ထီၣ်က့ၤယပှၤကလုာ် သူၣ်ထီၣ်က့ၤယထံယကီၢ်, မုၢ်တနံၤန့ၣ် ယမၤန့ၢ်က့ၤယထံယကီၢ်န့ၣ်, ယဆီလီၤက့ၤဘၣ်ယထံယကီၢ်လံန့ၣ်, ယကဖံးယကမၤက့ၤတၢ်, ယကလီၤက့ၤသုစ့ဝဲန့ၣ် ယပှၤကလုာ်ကဲသုကုၢ်, ကုၢ်ဒုတမ့ၢ်ဘၣ် ကဲက့ၤသုကမၢ်, နာ်က့န့ၣ် ယအိၣ်ဒီးတၢ်တီ ယပှၤကလုာ် ယထံယကီၢ်မ့ၢ်ဒၣ်သဘျ့မ့ၢ်န့ၣ်န့ၣ် ယကမၤလဲၤထီၣ်လဲၤထီလၢတၢ်ဖံးတၢ်မၤဒ်အံၤ, ယကဃုကျိၣ်ဃုစ့ဒ်အံၤ, ယကထုးဒိး ယကဖျ့ဒီး ယကစၢ်ထံအကီၢ်အကျိၣ်အစ့ဒၣ်ဝဲ, ယပှၤထံဖိကီၢ်ဖိန့ၣ် ယကဟ့ၣ်တၢ်မုာ်တၢ်ခုၣ်, အသွဲကဖံးကမၤတၢ်သ့, ယကဖၠးထဲးအီၤသ့ ယကကွဲမုာ်စံးဘှီယဲလၢ ထံကီၢ်ခိၣ်အဃၢၤသ့ၣ်တဖၣ်ညါ ကဟဲမၤသကိးတၢ်, ပကမၤတၢ်ဘူၣ်တၢ်ဘျၢ ပကဆီလီၤက့ၤတၢ်မုၢ်လၢ်က့လၢပဃ့နၢ်ဝဲန့ၣ် ပတမ့ၢ်ဃ့ကလီဘၣ်, ပအိၣ်ဒီး မတၤလဲၣ် proposal မ့ၢ်နီၤ, တၢ်ထံၣ်ကၠိလၢအထီလၢပပှၤကလုာ်အဂီၢ်န့ၣ် ပကမၤကဲလီၤန့ၣ် ထံၣ်ထွဲဒီးပှၤမ့ၢ်နီၤ, ပတၢ်ခွဲးတၢ်ယာ်လီၤ, တၢ်လီၢ်တတီၤန့ၣ် ကီၢ်သူလ့ၤလီၤ တမ့ၢ်ကီၢ်ပယီၤဘၣ်, ပပှၤကလုာ်ဘၣ်ကီဘၣ်ခဲဘၣ်နးဘၣ်ဖှီၣ်ထဲန့ၣ် တမ့ၢ်ထဲသုတသ့ၣ်ညါဘၣ် ဟီၣ်ခိၣ်ဒီဘ့ၣ်သ့ၣ်ညါလီၤ. ခဲအံၤန့ၣ် ဆၢကတီၢ်ဘၣ်လံ လၢပကဘၣ်ဘှီဘၣ်က့ၤပှၤကလုာ်ပှၤကညီန့ၣ် အဃိန့ၣ် စ့ပယီၤန့ၣ် ပသူတသ့ဘၣ် ခဲပဒုၣ်ပဒါလံ မၤဟးဂီၤပှၤလံ အဃိန့ၣ် သုကမၤသကိးဒီးပှၤ, သုမ့ၢ်ဟ့ၣ်လိာ်ပှၤစ့ သုမ့ၢ်ဟ့ၣ်ပှၤစ့လၢ ပကပှဲၤဝဲဒၣ်တၢ်စုကဝဲၤမ့ၢ်ဂ့ၤ, ပကမၤဂ့ၤထီၣ်က့ၤပသုးမုၢ်သုးဘိမ့ၢ်ဂ့ၤ, ပကမၤဂ့ၤထီၣ်က့ၤပထံပကီၢ်မ့ၢ်ဂ့ၤ, ပကရဲၣ်ကျဲၤက့ၤတၢ်ဖိတၢ်လံၤလၢပလိၣ်ဘၣ်ခဲလၢာ်ခဲဆ့လၢ ပတၢ်ကသူၣ်ထီၣ်က့ၤထံကီၢ်အဂီၢ်န့ၣ်မ့ၢ်နီၤ, သုကမ့ၢ်ဝဲဒၣ်ပဒီပုၢ်ဝဲၢ် လၢအဂ့ၤကတၢၢ်တဂၤ, ပကဖီၣ်လိာ်သးစုဒီးသုထီဘိလီၤ. သုမ့ၢ်သုဒုၣ်သုဒါမ့ၢ်ဟဲမၤသုန့ၣ် ပကထီဒါစၢၤသုလီၤ. မ့ၢ်နီၤ, ပတထီဒါသုနီတဘျီဘၣ်. မ့ၢ်နီၤ, ပကမၤစၢၤသု ပကရ့လိာ်သးဒီးသု ပကဟ့ၣ်ဂံၢ်ဟ့ၣ်ဘါသုလီၤ. မ့ၢ်နီၤ, သုဒုၣ်သုဒါလၢထံဂုၤကီၢ်ဂၤမ့ၢ်ဟဲဘၣ်သုန့ၣ်နီၤ, သုအဲၣ်ဒိးပသုးဘှံးဂၤလဲၣ် ပကဆှၢန့ၢ်သု ပကဒုးစၢၤသု. မ့ၢ်နီၤ, သုပကမ့ၢ်ဝဲဒၣ်ပ พันธมิตร မ့ၢ်နီၤ, ပကမၤသကိးတၢ်လီၤ. တဲထဲန့ၣ် မတၤကဟ့ၣ်လီၤနၤစ့ဘၣ်လဲၣ်. နဟ့ၣ်လီၤယၤစ့အကကွဲၢ် 200, ယကဟ့ၣ်က့ၤနၤအကကွဲၢ် 300, ယထံယကီၢ်ယတၢ်သဘျ့မ့ၢ်န့ၢ်န့ၣ်, နၤယၤ ဟံးန့ၢ်စ့ဝဲန့ၣ်, က့ၤသူယဲကွၢ် သူအနထံနကီၢ်န့ၣ်, နာ်က့နဘၣ်သူၣ်လီၤတၢ်န့ၣ်မၤတၢ်န့ၣ်. အဃိန့ၣ် ပှၤမ့ၢ်ဟ့ၣ်လီၤနၤစ့လံန့ၣ်နီၤ, ပှၤကဘၣ်ဒီသဒၢနၤလီၤ, ပှၤကဘၣ်မၤသကိးဒီးနၤလီၤ. ဘၣ်မနုၤဃိလဲၣ်န့ၣ် နမ့ၢ်သံနမ့ၢ်တမ့ၢ်န့ၢ်က့ၤနထံနကီၢ်ဘၣ်ခဲကနံၣ်န့ၣ်နီၤ, ပှၤနာ်က့ပှၤတန့ၢ်ဘၣ်က့ၤပှၤစ့ဘၣ်. အဃိန့ၣ် ထဲပှၤဆိကမိၣ်ဒၣ်လၢ ပှၤကညီဖိအံၤ အိၣ်ဒီးတၢ်သူၣ်ဒူသးဒူဧါ, အိၣ်ဒီးတၢ်လီၢ်ကီက့ၤအထံအကီၢ်ဧါ, အနံၣ် 70 80 ဝံၤန့ၣ်မ့ၢ်နီၤ, အသးတလၢာ်အထံအကီၢ်အကီၢ်သူလ့ၤဒံးဘၣ်အဃိန့ၣ် တဟ့ၣ်အစုဒံးဘၣ်အဃိန့ၣ်, မ့ၢ်နီၤ, ခါဆူညါနာ်က့တဟ့ၣ်အစုဘၣ်. ပမ့ၢ်တဟံးန့ၢ်တၢ်ခွဲးတၢ်ယာ်လၢပကမၤစၢၤအီၤခဲအံၤဘၣ်န့ၣ်မ့ၢ်နီၤ, အဝဲမ့ၢ်လဲၤဟံးတၢ်ခွဲးတၢ်ယာ်လၢထံဂုၤကီၢ်ဂၤန့ၣ်မ့ၢ်နီၤ, ပကဆူပတၢ်ခွဲးတၢ်ယာ်တအိၣ်လၢၤဘၣ်, ပကြၢးမၤစၢၤ, အသးကဆိကမိၣ်ဝဲလီၤ ကပဲာ်ထံနီၤဖးဝဲလီၤ မ့ၢ်တအီၣ်ဘီဘၣ်န့ၣ်, အဝဲန့ၣ်တဲတၢ်အဒိဒံးလီၤနီၤ, နမ့ၢ်တသူစ့ပယီၤ နမၤသ့လၢကျဲဒီးခိၣ်နၢ်သ့ၣ်တဖၣ်ယါန့ၣ် အဖုဒံး. အဃိန့ၣ် ပှၤကညီသ့ၣ်တဖၣ်ယါန့ၣ် ပာ်ဖှိၣ်တဲသကိးတၢ်လၢတၢ်လဲၤထီၣ်လဲၤထီ, အဖံးတမၤလၢဘၣ်ကျိၤဘၣ်ကျဲ, တၢ်ဂ့ၢ်အရ့ဒိၣ်မး အဃိန့ၣ် တကြၢးပတဲလၢ လါယဲဘၣ်န့ၣ် ပာ်ဖှိၣ်ထီတလၢဒိၣ်အါတလၢ. So anyway အဝဲန့ၣ်တၢ်အဒိမ့ၢ်နီၤ, တၢ်ကတိၤအဒိ, မ့ၢ်တၢ်အပိၢ်အစၢ်လၢတနံၤညါလၢတဲဒၣ်ဆိကမိၣ်ကတဲပာ်လီၤဝံၤလီၤ. နာ်က့န့ၣ် တဟါညါတဲဒၣ်ဖးယံာ်ဖးထီ, တနၣ်ရံၣ်ကပှဲၤလီၤ ဝိ, တဲဒၣ်ဖးန့ၢ်ဧါ, တဲဒၣ်ဖးယံာ်နီၤ တနၣ်ရံၣ်, oh my god. နာ်က့တနံၤတနံၤတနၣ်ရံၣ်န့ၣ် လဲၤဖးချ့ညါမ့ၢ်နီၤ, သ့ၣ်ညါလၢၤဘၣ် ကသံဘိးဒီးသ့ၣ်ညါဘၣ်, မ့ၢ်တသံဘိးလၢၤဘၣ်ဒီး ကီၢ်သူလ့ၤန့ၣ် ကဘၣ်က့ၤယီၢ်လီၤလံနၤ, မ့ၢ်နီၤ, ကယီၢ်လီၤဘၣ်ပိၢ်လံဒီးသ့ၣ်ညါဃီကွၢ်ဒီးဝံၤလီၤမ့ၢ်နီၤ, ပှၤကညီဖိသ့ၣ်, အဃိန့ၣ် အဲၣ်ဒိးဟ့ၣ်ဂံၢ်ဘါပှၤကညီဖိကိးဂၤဒဲး, သးပ့ၤနီၣ်ပထံပကီၢ်ပှၤကလုာ်ပှၤကညီန့ၣ်တက့ၢ်, မ့ၢ်နီၤ, သးလၢာ်ကီၢ်သူလ့ၤန့ၣ်တက့ၢ်, မ့ၢ်နီၤ, ဒ်သိးဒီး ယဖိဒိၣ်မုၣ်ဖိ ပုၢ်ဖိတဂၤန့ၣ် မၤသးဝံၤဒီး, မ့ၢ်နသးပ့ၤနီၣ်ကီၢ်သူလ့ၤလံဧါ မ့ၢ်နီၤ, ဖဲနဘၣ်ကွၢ်ဆၢၣ်မဲာ်တၢ်အခါန့ၣ်မ့ၢ်နီၤ, နခိၣ်နနၢ်သ့ၣ်တဖၣ်ညါ နကျၢၤတကျိၤဘၣ်န့ၣ်မ့ၢ်နီၤ, မုၢ်တနံၤဒီး ပပှၤကလုာ်ပှၤကညီတၢ်ဃူတၢ်ဖိး ကစၢ်ယွၤကဆိၣ်ဂ့ၤပှၤ, မ့ၢ်နီၤ, ပကန့ၢ်က့ၤပထံပကီၢ်, နကမၤ နကတဲ မ့ၢ်တဲဟ့ၣ်လီၤယၤစ့ တမၢ မ့ၢ်နကဃ့ယၤ အအ့စ့ဧါ. Okay, မ့ၢ်နီၤ, အဝဲ စ့ဒုးပှၤတဟ့ၣ်လီၤသးနါစိၤဘၣ်နီၤ, တၢ်လၢ nothing is free မ့ၢ်နီၤ, it always the exchange မ့ၢ်နီၤ, the exchange cost, the cost of exchange မ့ၢ်တဲန့ၣ် တၢ်လဲလိာ်, အဃိန့ၣ် နကမၤ နကတဲ နတဲဟ့ၣ်လီၤယၤစ့, ဒ်လဲၣ်ဒ်လဲၣ်ဂ့ၤမ့ၢ်နီၤ, if you wanna make a deal, you know what, I recommend you to read the book, you know, The Art of the Deal, you know, which Donald Trump, the author, you know, if you wanna get into it a little bit, you know, I recommend you to read that book. It's a very good book. I can recommend you မ့ၢ်နီၤ. အဃိန့ၣ် The Art of the Deal မ့ၢ်နီၤ, ဖးလိာ်ကွဲမ့ၢ်နီၤ, တၢ်ဆၢကတီၢ်မ့ၢ်ဝဲန့ၣ် ကသ့ၣ်ညါအါလီၤမ့ၢ်နီၤ. တၢ်ခဲလၢာ်ခဲဆ့န့ၣ် တ free ဘၣ်, transaction တမ့ၢ်တ free ဘၣ်, တၢ်ခဲလၢာ်ခဲဆ့န့ၣ် အိၣ်ဒၣ်လၢအပှ့ၤလီၤ. အဃိန့ၣ် you know, you can't just get it for free. You gotta earn it, man. Everything in life is cost. You know, we were born, you know, naked, but eventually, you know, we were dressed up, we were put on with things all about, all around us, you know, our house, clothing, you know, whatever. Even though we were born like naked, but we were put on. တၢ်အဃိန့ၣ် တၢ်ကတိၤဒီး, တၢ်အဃိန့ၣ် နတၢ်ကတိၤဒီးနကစၢ်. I can't read my mind. တၢ်အဃိန့ၣ် နတၢ်ကတိၤဒီးနကစၢ်. Okay, I don't know what you say, man. All right, this is the hour. So thank you for watching tonight, you know. I hope you get into something, you know. I'm not a perfect or I'm not nothing, you know. I'm just like a normal one. တဲအါသကိး, yeah, တဲလီၤ တဲသကိးလီၤနီၤ သကိးနီၤ. So anyway, so let you know, you know, if I got time, you know, we check it out again, you know. It will be once a while, you know, I do this live, like, not often time, so, you know, appreciate it. Thanks for stay tuned and watching, you know, appreciate you all, appreciate your time, you know. You can do a lot of things in an hour, but you choose, you know, you decide to listen to what I'm talking, what I'm saying. I hope, you know, I appreciate, and then, you know, I hope I'm like, I hope, I really hope that our Karen people, you know, get united together and then get to the same page, understood the English, the history and the past, you know, appreciate and respect our own Karen people, you know, our patriots. So be like that. So God bless you all, man. May God bless ကီၢ်သူလ့ၤ.